But tonight I would like to read with you Mark 1 verses 1 through 11. တဟါညါန့ၣ်နီၤ ပကဖးဝဲဒၣ် လံာ်မၢ်ကူး အဆၢဒိၣ် 1 အဆၢဖိ 1 တုၤလၢ 11, လံာ်မၢ်ကူး အဆၢဒိၣ် 1 အဆၢဖိ 1 တုၤလၢ 11. ယွၤအဖိခွါ ယ့ၣ်ၡူးခရံာ်အတၢ်သးခုကစီၣ်အခီၣ်ထံး, ဒ်တၢ်ကွဲးအသးလၢဝံယၡါယၤအပူၤအသိးန့ၣ်, ကွၢ်ကွၢ်, ယမၢလီၤယကလူးတဂၤလၢနမဲာ်ညါ, လၢအကမၤက့ၤနကျဲန့ၣ်လီၤ. တၢ်အကလုၢ်သီၣ်ထီၣ်လၢပှၢ်မုၢ်ကနၢ, ကတဲာ်ကတီၤယွၤအကျဲ, မၤလိာ်အကျဲမုၢ်တဖၣ်န့ၣ်တက့ၢ်. စီၤယိၤဟၣ်အိၣ်ထီၣ်ဒီးဘျၢတၢ်လၢပှၢ်မုၢ်ကနၢ, ဒီးစံၣ်တဲၤတဲလီၤတၢ်ဒိးဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤအသးလၢတၢ်ပျၢ်တၢ်ဒဲးဘးအဂ့ၢ်လီၤ. ဒီးကီၢ်ယူဒၤဒီကီၢ်ညါ, ဒီးပှၤယရူၤၡလ့ၣ်ဖိခဲလၢာ်န့ၣ် လဲၤဆူအအိၣ်, ဒီးတဲလီၤကျဲၤလီၤအတၢ်ဒဲးဘး, ဒီးဒိးဘျၢအသးလၢအစုပူၤ လၢထံမိၢ်ပှၢ်ယၢ်ဒ့ၣ်အပူၤလီၤ. ဒီးစီၤယိၤဟၣ်န့ၣ် ကူသိးဝဲလၢကီၢ်လၤအူးအဆူၣ်, ဒီးကံၢ်တူာ်အယီၢ်ဒ့လၢယီၢ်တကိးတၢ်ဖံး, ဒီးအီၣ်ဒွဲၣ်အူတြၤဧိၤ, ဒီးကနဲမ့ၢ်အစီလီၤ. ဒီးစံၣ်တဲၤတဲလီၤတၢ်ဒီးစံးဝဲဒၣ်, ပှၤဟဲလၢယလီၢ်ခံတဂၤန့ၣ် သ့န့ၢ်ယၤတက့ၢ်လီၤ. အဝဲဒၣ်န့ၣ် ယသကူးလီၤယသးဒီးဃ့လီၤကွံာ်အခီၣ်ဖံးအပျံၤန့ၣ် ယတဂ့ၤတဘၣ်ဘၣ်. ယဲဒၣ်အံၤ ယဘျၢသုလၢထံကျါလီၤ. မ့မ့ၢ်အဝဲဒၣ်န့ၣ် ကဘျၢသုလၢသးစီဆှံအပူၤလီၤ. ဒီးလၢမုၢ်နံၤတဖၣ်န့ၣ် တၢ်မၤအသးလၢယ့ၣ်ၡူးဟဲလၢနစၤရ့းဘၣ်ဃးဒီးကီၢ်ကၤလံၤလါ, ဒီးဒိးဘျၢအသးလၢစီၤယိၤဟၣ်စုပူၤ လၢယၢ်ဒ့ၣ်အပူၤလီၤ. ဒီးဟဲက့ၤထီၣ်လၢထံကျါတကီၢ်ခါ, ဒီးထံၣ်ဝဲလၢ မူခိၣ်သ့ၣ်ဖးအသး, ဒီးသးန့ၣ် မၤသးဒ်ထိၣ်လွံၢ်အသိးဟဲလီၤလၢအလိၤလီၤ. ဒီးတၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယဖိခွါလၢယအဲၣ်ဘၣ်ယသးလၢနၤလီၤ. So in my first message, I answered the question, how did Jesus become the Christ? လၢယတၢ်ကစီၣ်တဟါန့ၣ်နီၤ, အဝဲစံးဆၢဝဲဒၣ်တၢ်သံကွၢ်နီၤ, တၢ်သံကွၢ်လၢအမ့ၢ်ဝဲဒၣ်လၢ အဝဲယ့ၣ်ၡူးန့ၣ်ကဲထီၣ်ဝဲဒၣ်ခရံာ်ဒ်လဲၣ်. Now, we often talk about Jesus being the Christ. အဝဲညီနုၢ်န့ၣ်နီၤ ပကတိၤဝဲဒၣ်တၢ်ဂ့ၢ်ဘၣ်ဃးလၢကစၢ်ယ့ၣ်ၡူးခရံာ်န့ၣ် အဝဲဒၣ်မ့ၢ်ဝဲဒၣ်ခရံာ်. We address him as Jesus Christ. ပကိးအမံၤလၢကစၢ်ယ့ၣ်ၡူးခရံာ်. But what does the word Christ mean? တၢ်ကတိၤလၢအမ့ၢ်ဝဲဒၣ်ခရံာ်အခီပညီမ့ၢ်တၢ်မနုၤလဲၣ်. Well, we saw last time that the word Christ means anointed one. လၢအပူၤကွံာ်တဘျီန့ၣ်နီၤ ပမၤလိဘၣ်ဝဲဒၣ်လၢနီၤ ခရံာ်အခီပညီန့ၣ် အမ့ၢ်ဝဲဒၣ်ပှၤလၢအဒိးဖှူသးတဂၤမး. In the Old Testament times, when a person was to take the office of a priest or a king, they would make that person a priest or a king by pouring oil on the head of the person. လၢလံာ်စီဆှံအလီၢ်လံၤတကတြူၢ်အစိၤခါဆၢကတီၢ်န့ၣ်နီၤ မ့ၢ်ဝဲဒၣ်ဖဲလၢပှၤတဂၤနီၤ ပှၤမ့ၢ်ဟ့ၣ်ဝဲဒၣ်အတၢ်စိတၢ်ကမီၤလၢကကဲထီၣ်ဝဲဒၣ် ပှၤလုၢ်တၢ်မ့ၢ်ဂ့ၤနီၤ စီၤပၤမ့ၢ်ဂ့ၤနီၤ အဝဲဘၣ်တၢ် အဝဲလူလီၤဝဲဒၣ်သိလၢအခိၣ်လိၤနီၤ လၢအဝဲဒၣ်ကကဲထီၣ်ဝဲဒၣ်စီၤပၤ ဒီးကကဲထီၣ်ဝဲဒၣ်ပှၤလုၢ်တၢ်န့ၣ်လီၤ. And so we saw last time how Jesus came from Nazareth and was baptized by John the Baptist. လၢအပူၤကွံာ်တဘျီပမၤလိဝဲဒၣ်နီၤ ကစၢ်ယ့ၣ်ၡူးခရံာ်နီၤ လၢအမ့ၢ်ဝဲဒၣ်ပှၤနစၤရ့းဖိယ့ၣ်ၡူးနီၤ အဝဲဒၣ်ဒိးဘျၢအသးလၢဘျၢတၢ်စီၤယိၤဟၣ်စုပူၤန့ၣ်လီၤ. And this baptism was the way in which Jesus was anointed. နီၤ ကဲဝဲဒၣ်လၢတၢ်ဒိးဘျၢဝဲန့ၣ်နီၤ မ့ၢ်ဝဲဒၣ်ကျဲနီၤ လၢကစၢ်ယ့ၣ်ၡူးခရံာ် မ့ၢ်ဝဲဒၣ်ကျဲတဘိလၢကစၢ်ယ့ၣ်ၡူးခရံာ်ဘၣ်တၢ်ဒိးဖှူအီၤန့ၣ်လီၤ. In this event, we saw that heaven was ripped open. လၢတၢ်မၤအသးဝဲနီၤ ပထံၣ်ဘၣ်လၢနီၤ မူခိၣ်န့ၣ်နီၤ သ့ၣ်ဖးဒီးအီသလၣ်ထီၣ်ကွံာ်အသးမး. God was there. ကစၢ်ယွၤအိၣ်ဝဲဒၣ်ဖဲန့ၣ်နီၤ. He was present in the voice of God the Father. ကစၢ်ယွၤအိၣ်ဝဲဒၣ်ဖဲန့ၣ်နီၤ လၢအကလုၢ်န့ၣ် မ့ၢ်ဝဲဒၣ်လၢ ယွၤပၢ်ကစၢ်အကလုၢ်. And the Holy Spirit descended like a dove and landed on Jesus. သးစီဆှံနီၤ ယွၤသးစီဆှံနီၤ အဝဲဒၣ်ဟဲလီၤဝဲဒၣ်လၢကစၢ်, စီၤလီၤဝဲဒၣ်လၢကစၢ်ယ့ၣ်ၡူးခရံာ်အလိၤနီၤ ဒ်သိးအဝဲဒၣ်ထိၣ်လွံၢ်အသိးမး. In this way, we saw that Jesus had the approval of the Father. လၢကျဲဝဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်နီၤ ဘၣ်တၢ်အမၤကၤအီၤနီၤ ဘၣ်တၢ်ပာ်ဖျါထီၣ်အီၤတၢ်လီၤတံၢ်လီၤဆဲးလၢအပၢ်ကစၢ်ယွၤန့ၣ်လီၤ. He also had the power and the strength of the Holy Spirit enter him so that he could carry on his role as Christ. အဝဲဒၣ်အိၣ်ဝဲစ့ၢ်ကီးဒီးနီၤ တၢ်စိတၢ်ကမီၤဒီးတၢ်ဂံၢ်တၢ်ဘါနီၤ, ဒီးသးစီဆှံဟဲနုာ်လၢအပူၤနီၤ, လၢအဝဲဒၣ်ကလဲၤနီၤ စိာ်ဝဲဒၣ်နီၤ အတၢ်ဖံးတၢ်မၤနီၤ, ကမၤဝဲဒၣ်တၢ်ဖံးတၢ်မၤဒ်အမ့ၢ်ဝဲဒၣ် ခရံာ်လၢအမ့ၢ်ဝဲဒၣ်ပှၤဒိးဖှူတဂၤန့ၣ်လီၤ. The second question I answered last time was, Who made Jesus the Christ? တၢ်သံကွၢ်ခံမံၤတမံၤနီၤ လၢအဝဲတခါန့ၣ် လၢအပူၤကွံာ်တဘျီနီၤ ပမၤလိဝဲဒၣ်နီၤ လၢယစံးဆၢဝဲဒၣ်တၢ်သံကွၢ်န့ၣ်နီၤ, မတၤလၢအဒုးကဲဝဲဒၣ်, မတၤဒုးကဲဝဲဒၣ်ယ့ၣ်ၡူးလၢခရံာ်န့ၣ်လဲၣ်. We saw that John the Baptist played an important role in the baptism of Jesus. ပထံၣ်ဘၣ်ဝဲဒၣ်လၢအဝဲတခါန့ၣ်နီၤ ဘျၢတၢ်စီၤယိၤဟၣ်နီၤ အဝဲဒၣ်မၤဝဲဒၣ်တၢ်မၤအရ့ဒိၣ်ဖးဒိၣ်နီၤ တမံၤလၢအဝဲဒၣ် မ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်ဒိးဘျၢအသးန့ၣ်လီၤ. John the Baptist was a prophet. ဘျၢတၢ်စီၤယိၤဟၣ်န့ၣ် အဝဲဒၣ်မ့ၢ်ဝဲဒၣ်ဝံတဂၤ. He dressed like the prophet Elijah. အဝဲဒၣ်နီၤ ကူသိးဝဲဒၣ်တၢ်ဒ်သိးဝံအ့လံယၤအသိးမး. He preached a message of repentance and baptism. အဝဲဒၣ်စံးတဲလီၤဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ်နီၤ တၢ်ပီၢ်ယၢ်လီၤက့ၤသး ဒီးတၢ်ဒိးဘျၢအဂ့ၢ်န့ၣ်လီၤ. He was the one who baptized Jesus. အဝဲဒၣ်မ့ၢ်ဝဲဒၣ်ပှၤလၢအဒိးဘျၢဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. So this evening we will continue to talk about John the Baptist. တဟါညါအံၤန့ၣ် ပကဆဲးတဲဝဲဒၣ် ဘၣ်ဃးလၢဘျၢတၢ်စီၤယိၤဟၣ်အဂ့ၢ်. The third question I was going to answer was, what authority does John the Baptist have to make Jesus the Christ? တၢ်သံကွၢ်သၢမံၤတမံၤနီၤ လၢယကစံးဆၢဝဲဒၣ်န့ၣ်နီၤ တၢ်သံကွၢ်လၢအမ့ၢ်ဝဲဒၣ် တၢ်စိတၢ်ကမီၤမနုၤလၢ ဘျၢတၢ်စီၤယိၤဟၣ်ဒုးကဲယ့ၣ်ၡူးလၢခရံာ်န့ၣ်လဲၣ်. So why did people follow John the Baptist? ဘၣ်မနုၤအဃိလၢပှၤဂီၢ်မုၢ်ပိာ်ဝဲဒၣ် ဘျၢတၢ်စီၤယိၤဟၣ်အခံန့ၣ်လဲၣ်. Well, people followed John the Baptist because they recognized that he was a prophet. ပှၤဂီၢ်မုၢ်ပိာ်ဝဲဒၣ်အဝဲ ဘျၢတၢ်စီၤယိၤဟၣ်အခံနီၤ မ့ၢ်လၢအဝဲသ့ၣ်တဖၣ် အၢၣ်လီၤတူၢ်လိာ်သ့ၣ်ညါဝဲဒၣ်လၢ ဘျၢတၢ်စီၤယိၤဟၣ်န့ၣ်မ့ၢ်ဝဲဒၣ်ဝံန့ၣ်လီၤ. To ignore a prophet of God would be the same as ignoring God himself. နမ့ၢ်တပာ်ကနၣ်နသးနီၤ နမ့ၢ်တပာ်ကဲဝဲဒၣ်လၢ နမ့ၢ်တပာ်ကဲဝဲဒၣ်ယွၤဝံဘၣ်န့ၣ်နီၤ ဒ်သိးဝဲဒၣ်လၢနတပာ်ကနၣ်နသး ဒီးနတပာ်ကဲဝဲဒၣ်ကစၢ်ယွၤဘၣ်န့ၣ်လီၤ. But not everyone was convinced of this. ဘၣ်ဆၣ်ဒီးပှၤတနာ်ဝဲဒၣ်တၢ်ဝဲအံၤန့ၣ်ကိးဂၤဒဲးဘၣ်. In John 1 verse 19, we read that the leaders in Jerusalem sent men to ask John who he was. မ့ၢ်ဂ့ၤဒ်လဲၣ် ပထံၣ်ဝဲဒၣ်တၢ်ဖဲနီၤ လံာ်ယိၤဟၣ်အဆၢဒိၣ် 1 အဆၢဖိ 19 န့ၣ် ပဖးဘၣ်ဝဲဒၣ်လၢနီၤ အဝဲခိၣ်နၢ်လၢဝ့ၢ်ယရူၤၡလ့ၣ်သ့ၣ်တဖၣ်န့ၣ်နီၤ အဝဲဒၣ်ဆှၢလီၤဝဲဒၣ်ပှၤသ့ၣ်တဖၣ်နီၤ လၢအလဲၤသံကွၢ်ဝဲဒၣ် အဝဲဘျၢတၢ်စီၤယိၤဟၣ်န့ၣ် အမ့ၢ်ဝဲဒၣ်မတၤလဲၣ်. Was he the Christ? အဝဲမ့ၢ်ဝဲဒၣ်ခရံာ်န့ၣ်ဧါ. Was he Elijah? အဝဲမ့ၢ်ဝဲဒၣ်ဝံအ့လံယၤဧါ. Who then was he? ဘၣ်န့ၣ် မ့မ့ၢ်န့ၣ် အဝဲမ့ၢ်မတၤလဲၣ်မး. John the Baptist does not answer this by saying, I'm just another prophet. အဝဲ ဘျၢတၢ်စီၤယိၤဟၣ်န့ၣ်နီၤ အဝဲဒၣ်တစံးဆၢဝဲဒၣ်လၢတဲအၢနီၤ အဝဲယမ့ၢ်ဝဲဒၣ်ဝံလၢအဂၤတဂၤန့ၣ်လီၤ တတဲဝဲဒ်န့ၣ်ဘၣ်. Instead, he goes to the prophets to show that they said beforehand that he would come. မ့မ့ၢ်တခီန့ၣ်နီၤ လၢအလီၢ်န့ၣ် အဝဲဒၣ်နီၤ အဝဲတခါန့ၣ် လဲၤတဲကဒါက့ၤပှၤဂီၢ်မုၢ်နီၤ လၢဝံသ့ၣ်တဖၣ်နီၤ လၢအဒုးနဲၣ်ဖျါထီၣ်ဝဲဒၣ်လၢ အဝဲတခါန့ၣ်န့ၣ် အတချုးဟဲဒံးဘၣ်ခါန့ၣ်အဂ့ၢ်မး လၢအဝဲတဲဖျါထီၣ်ဝဲဒၣ်လၢ အဝဲ ဘျၢတၢ်စီၤယိၤဟၣ်န့ၣ် ကဟဲဝဲဒၣ်န့ၣ်လီၤ. And this shows that John the Baptist did not appoint himself. တၢ်ဝဲန့ၣ်နီၤ ဒုးနဲၣ်ဖျါထီၣ်ဝဲဒၣ်လၢ ဘျၢတၢ်စီၤယိၤဟၣ်န့ၣ်နီၤ အဝဲဒၣ်တပာ်လီၤအလီၢ်လၢ်လၢအနီၢ်ကစၢ်ဒၣ်ဝဲဘၣ်မး. God did. ကစၢ်ယွၤပာ်လီၤ ကစၢ်ယွၤဃုထၢအီၤ. Mark says in verse 2, as it is written in Isaiah the prophet. လၢလံာ်မၤကူးနီၤ အဝဲတခါန့ၣ်န့ၣ် အဆၢဒိၣ် 1 အဆၢဖိ 2 န့ၣ်နီၤ အဝဲတဲဝဲဒၣ်နီၤ အဝဲတခါန့ၣ် ဘၣ်တၢ်ကွဲးအသးလၢ ဝံယၡါယၤ He then goes on to quote not one, but two prophecies. အဝဲဒၣ်နီၤ အဝဲကဲဝဲဒၣ်လၢအဝဲတခါန့ၣ်န့ၣ် အဝဲတဲဝဲဒၣ်နီၤ တဲက့ၤဝဲဒၣ်ဝံအတၢ်ကွဲးအဂ့ၢ်နီၤ အဝဲတမ့ၢ်ထဲန့ၣ်လၢအဝဲတခါန့ၣ်န့ၣ်နီၤ ဝံအလံာ်တခါအိၣ်ဘၣ်, မ့မ့ၢ်တခါခံခါနီၤ လၢဝံခံဂၤဂ့ၢ်မး. The first one is actually Malachi 3 verse 1. တၢ်အခီၣ်ထံးတခါန့ၣ်နီၤ မ့ၢ်ဝဲဒၣ် အဝဲတခါန့ၣ် ဝံမၤလကံနီၤ အဆၢဒိၣ် 3 ဆၢဖိ 1. Behold, I send my messenger before your face who will prepare your way. ဖဲန့ၣ်စံးဝဲဒၣ်နီၤ ဒ်တၢ်ကွဲးအသးလၢဝံယၡါယၤအပူၤအသိးန့ၣ်, ကွၢ်ကွၢ်, ယမၢလီၤယကလူးတဂၤလၢနမဲာ်ညါ လၢအကမၤက့ၤနကျဲန့ၣ်လီၤ. The second one is from Isaiah 40 verse 3. တၢ်ခံခါတခါနီၤ လၢဝံတဲဖျါထီၣ်ဝဲဒၣ်အဂ့ၢ်န့ၣ်နီၤ လၢလံာ်ဝံယၡါယၤဆၢဒိၣ် 40 ဆၢဖိ 3. The voice of one crying in the wilderness, prepare the way of the Lord, make his path straight. တၢ်ကလုၢ်သီၣ်ထီၣ်လၢပှၤမုၢ်ကနၢကတဲာ်ကတီၤယွၤအကျဲ မၤလိအကျဲမုၢ်တဖၣ်န့ၣ်တက့ၢ်. So this raises a question. တၢ်ဝဲန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်သံကွၢ်. Why does Mark quote Malachi but not mention that he is quoting Malachi? ဘၣ်မနုၤဃိလၢနီၤ စီၤမၤကူးနီၤ အဝဲဒၣ်က့ၤတဲက့ၤဝဲဒၣ် အဝဲတခါန့ၣ် ဝံမၤလကံအတၢ်ကွဲး ဒီးအဝဲဒၣ်တယၢၤထီၣ်ဝဲဒၣ်လၢ အဝဲဝံမၤလကံအဂ့ၢ်ဖဲဖဲအံၤန့ၣ်လဲၣ်. Did he not know that one of the prophesies that he was from Malachi and not Isaiah? အဝဲ နဆိကမိၣ်လၢတသ့ၣ်ညါဘၣ်လၢနီၤ တၢ်လၢအဝဲဒၣ်နီၤ တဲဝဲတဲဆိပာ်ဝဲဒၣ်လၢအကဟဲန့ၣ်နီၤ အဝဲ တၢ်လၢအတဲဝဲဒၣ်န့ၣ်နီၤ အဝဲတခါန့ၣ်န့ၣ် အဝဲ အတဲဝဲဒၣ်လၢဝံမၤလကံအဂ့ၢ်နီၤ နာ်က့န့ၣ်တမ့ၢ်လၢဝံယၡါယၤဘၣ်မး. Why then does he mention Malachi but not, or sorry, Isaiah but not Malachi? မ့မ့ၢ်တခီန့ၣ်နီၤ အဝဲဒၣ်တယၢၤထီၣ်ဝဲဒၣ် အဝဲတခါန့ၣ်ဝံမၤလကံအဂ့ၢ်ဘၣ်နီၤ အဝဲတဲဝဲဒၣ်နီၤ လံာ်လၢဝံမၤလကံအဂ့ၢ် ဘၣ်ဆၣ်နာ်က့န့ၣ် အဝဲတယၢၤထီၣ်ဝဲဒၣ်ဝံမၤလကံအမံၤဘၣ် ဘၣ်ဆၣ်နာ်က့န့ၣ် အဝဲယၢၤထီၣ်ဝဲဒၣ်လၢဝံယၡါယၤအမံၤန့ၣ် ဘၣ်မနုၤဃိလဲၣ်. Some even say that Mark made a mistake here. ပှၤကညီတနီၤနီၤန့ၣ်တဲဒၣ်လၢအဝဲတခါန့ၣ် စီၤမၤကူးန့ၣ် အဝဲဒၣ်မၤကမၣ်တၢ်ဖဲန့ၣ်. This isn't a mistake. တၢ်ဝဲန့ၣ်တမ့ၢ်ဝဲဒၣ်လၢအကမၣ်ဘၣ်မး. There are other occasions in the Bible where two prophecies are quoted together. လၢတၢ်မၤအသးလၢ အါစုအါဘျီလၢလံာ်စီဆှံအပူၤန့ၣ်နီၤ ကဲဝဲဒၣ်လၢအဝဲတခါန့ၣ်လံာ်ဝံနီၤ အဝဲတခါန့ၣ်န့ၣ် ခံမံၤခံဘ့ၣ်ဧါနီၤ ဘၣ်တၢ်အဝဲတခါန့ၣ် တဲက့ၤအီၤတပူၤဃီန့ၣ်အိၣ်ဝဲဒၣ်. One prophecy is from a major prophet and the other one is from a minor prophet. ကဲဝဲဒၣ်လၢအဝဲတခါန့ၣ်န့ၣ်နီၤ လံာ်ဝံအတၢ်ကွဲးနီၤ အဝဲတခါန့ၣ်မ့ၢ်ဝဲဒၣ်လၢဟဲဝဲဒၣ်လၢဝံဖးဒိၣ်နီၤ ဘျီန့ၣ်န့ၣ် မ့မ့ၢ်လၢအဂၤတခါန့ၣ် ဟဲဝဲဒၣ်လၢဝံဖိအအိၣ်. It was the practice to name only the more important prophet when two texts are quoted together. ဖဲလၢလံာ်စီဆှံအဆၢခံဆၢနီၤ လၢလံာ်ဝံခံဆၢနီၤ ဘၣ်တၢ် အဝဲတဲက့ၤအီၤတပူၤဃီန့ၣ်နီၤ ဘၣ်တၢ်ယၢၤထီၣ်ဝဲဒၣ်လၢဝံဖးဒိၣ်တဂၤအမံၤလီၤမး လၢဝံ အဝဲတခါန့ၣ် အဆံးတဂၤန့ၣ် တဘၣ်တၢ်ယၢၤထီၣ်အမံၤဘၣ်မး. It was something that the Jews did in those days. တၢ်ဝဲန့ၣ်မ့ၢ်ဝဲဒၣ်နီၤ တၢ်တမံၤလၢ အဝဲပှၤယူဒၤဖိသ့ၣ်တဖၣ်နီၤ အလုၢ်အလၢ်မၤကွဲးဝဲဒၣ်လၢမုၢ်မဆါတနံၤ လၢအဝဲသ့ၣ်အမုၢ်နံၤဒၣ်ဝဲမး. So it's not a mistake. တမ့ၢ်ဝဲဒၣ်လၢတၢ်ကမၣ်ဘၣ်. It's a reminder that the Bible was written in a different time and culture than ours. မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤလၢလံာ်စီဆှံဘၣ်တၢ်ကွဲးအီၤလၢ စိၤဆၢကတီၢ်လၢအလီၤဆီဒိၣ်န့ၢ်ဝဲဒၣ်လၢ အဝဲပစိၤဆၢကတီၢ်ဒီးပတၢ်ဆဲးတၢ်လၤဒၣ်ဝဲန့ၣ်လီၤ. What these two prophecies show us is that John has the special role of being the herald of the Christ. လၢလံာ်ဝံခံတီၤအံၤနီၤ, ဝံအကလုၢ်ခံတီၤအံၤနီၤ, အဝဲတခါန့ၣ် ပာ်ဖျါထီၣ်န့ၢ်ပှၤလၢနီၤ, အဝဲဘျၢတၢ်စီၤယိၤဟၣ်န့ၣ်နီၤ, အဝဲဒၣ်ဟဲဆိဝဲဒၣ်ဒ်ပှၤဟ့ၣ်ဆိဝဲဒၣ်တၢ်ကစီၣ် ပှၤဘိးဘၣ်သ့ၣ်ညါဆိတၢ်ကစီၣ်တဂၤ လၢဟဲဝဲဒၣ် ဟဲဆိဝဲဒၣ်လၢခရံာ်အမဲာ်ညါန့ၣ်လီၤ. John the Baptist was a herald. အဝဲဘျၢတၢ်စီၤယိၤဟၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤဘိးဘၣ်သ့ၣ်ညါတၢ်ကစီၣ်မး. He was sent ahead of Jesus to announce to the people that Jesus was coming. အဝဲနီၤ ဘၣ်တၢ်ဆှၢအီၤလၢကစၢ်ယ့ၣ်ၡူးခရံာ်အမဲာ်ညါ, အဝဲဟဲဝဲဒၣ်ဒီးဘိးဘၣ်သ့ၣ်ညါဝဲဒၣ်လၢ အဝဲတခါန့ၣ် ပှၤဂီၢ်မုၢ်အအိၣ်နီၤ, လၢကစၢ်ယ့ၣ်ၡူးခရံာ်န့ၣ်ကဟဲဝဲဒၣ်န့ၣ်လီၤ. And that's what a herald does. တၢ်ဝဲန့ၣ်မ့ၢ်ဝဲဒၣ်လၢပှၤဘိးဘၣ်ရၤလီၤဝဲဒၣ်တၢ်ကစီၣ်သ့ၣ်တဖၣ်မၤဝဲဒၣ်. A herald goes ahead of an important person to let people know that the important person is coming. ကဲဝဲဒၣ်လၢပှၤဘိးဘၣ်သ့ၣ်ညါဝဲဒၣ်တၢ်ကစီၣ်တဂၤန့ၣ်ယါ အဝဲဒၣ်လဲၤဝဲဒၣ်လၢ အဝဲတခါန့ၣ်ပှၤ လၢအရ့ဒိၣ်တဂၤန့ၣ်အမဲာ်ညါမး, ဒီးအဝဲဒၣ်ဘိးဘၣ်သ့ၣ်ညါဒၣ်ဆူပှၤဂီၢ်မုၢ်လၢ ပှၤရ့ဒိၣ်တဂၤအံၤန့ၣ် ကဟဲဝဲဒၣ်န့ၣ်လီၤ. A few years ago, Disney released a movie called Aladdin. လၢအပူၤကွံာ်စှၤန့ၣ်န့ၣ်နီၤ Disney နီၤ company န့ၣ် အဝဲဒၣ်နီၤ ထုးထီၣ်ဝဲဒၣ်နီၤ တၢ်ဂီၤမူအခွံၣ်လၢနီၤ ပှၤကိးလၢ Aladdin. In this movie, a poor boy meets a creature called a genie who gives him three wishes. နီၤ လၢတၢ်ဂီၤမူဝဲအပူၤန့ၣ်နီၤ ကဲဝဲဒၣ်လၢအဝဲတခါန့ၣ်န့ၣ် ပှၤပိာ်ခွါဖိလၢ အဖှီၣ်အယာ်တဂၤန့ၣ်နီၤ အဝဲဒၣ်ထံၣ်လိာ်အသးဒီးနီၤ ပှၤကိးလၢ genie ပှၤမၤဝဲဒၣ် အဝဲမ့ၢ်အလဲၤသ့ဧါနီၤ ပှၤဟ့ၣ်ဝဲဒၣ်တၢ်ဘူၣ်တၢ်တီၢ်သ့ဧါတဂၤန့ၣ်နီၤ ဒ်သိးလၢအတၢ်ကဟ့ၣ်အီၤ အဝဲတခါန့ၣ် အတၢ်မိၣ်န့ၢ်သးလီသၢမံၤမး. He uses his first wish to become a prince. အဝဲဒၣ်သူဝဲဒၣ်နီၤ အတၢ်မိၣ်န့ၢ်သးလီနီၤ အတၢ်ဆၢဒိးန့ၢ်ဘၣ်တၢတမံၤန့ၣ်နီၤ ဒ်သိးလၢအဝဲကကဲထီၣ်ဘၣ်ဝဲဒၣ် အအီစီၤပၤဖိခွါ. And so once he is a prince, Aladdin goes to the palace to meet the beautiful Princess Jasmine. ဖဲလၢအဝဲတခါန့ၣ် Aladdin နီၤ ကဲထီၣ်ဝဲဒၣ်စီၤပၤဖိခွါဘျီန့ၣ်နီၤ အဝဲဒၣ်လဲၤဝဲဒၣ်ဆူအဝဲတခါန့ၣ်န့ၣ် စီၤပၤနူၢ်ပူၤနီၤ ဒ်သိးကထံၣ်ဘၣ်ဝဲ ထံၣ်လိာ်အသးဒီးအဝဲတခါန့ၣ်န့ၣ် နီၢ်ပၤမုၣ်ဖိလၢအဃံအလၤနီၤ အမံၤဝဲဒၣ်လၢ Jasmine. He doesn't go alone to the palace. အဝဲတလဲၤဝဲဒၣ်လၢအဝဲနူၢ်ပူၤန့ၣ်ထဲတဂၤဧိၤဘၣ်. He has people go ahead of him. အဝဲအိၣ်ဝဲဒၣ်ဒီးပှၤဂီၢ်မုၢ်လၢအလဲၤလၢအမဲာ်ညါသ့ၣ်တဖၣ်. And they sing the song, အဝဲသ့ၣ်တဖၣ်န့ၣ်နီၤ သးဝံၣ်တၢ်, Make way for Prince Ali. အတဲဒၣ်လီၤ အဝဲတခါန့ၣ်နီၤ မ်နမၤကျဲလၢအဝဲတခါန့ၣ် စီၤပၤဖိအလံၤအဂီၢ်တက့ၢ်နီၤ. Those people were heralds. ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်မ့ၢ်ဝဲဒၣ်လၢ ပှၤဘိးဘၣ်ရၤလီၤသ့ၣ်ညါဝဲဒၣ်တၢ်ကစီၣ်မး. These were people who let the common people know that the prince was coming. အဝဲသ့ၣ်တဖၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအဒုးသ့ၣ်ညါဝဲဒၣ်နီၤ ပှၤဂီၢ်မုၢ်နီၤ ပှၤပတီၢ်မုၢ်ဖိသ့ၣ်တဖၣ်လၢအဝဲတခါန့ၣ်န့ၣ် စီၤပၤဖိခွါန့ၣ်ဟဲဝဲဒၣ်န့ၣ်လီၤ. And that's what John the Baptist did too. တၢ်ဝဲန့ၣ်မ့ၢ်ဝဲဒၣ်လၢဘျၢတၢ်စီၤယိၤဟၣ်မၤဝဲဒၣ်န့ၣ်လီၤ. He came before Jesus အဝဲဟဲဝဲဒၣ် ဝဲလၢကစၢ်ယ့ၣ်ၡူးခရံာ်အမဲာ်ညါ to tell everyone that Jesus was coming. အဝဲစံးဘၣ်တဲဘၣ်ဝဲဒၣ်ပှၤကိးဂၤဒဲးလၢကစၢ်ယ့ၣ်ၡူးခရံာ်ကဟဲဝဲဒၣ်န့ၣ်လီၤ. He came to make the hearts of the people ready for the coming of Jesus. အဝဲဟဲဒီးကတဲာ်ကတီၤဝဲဒၣ်ပှၤဂီၢ်မုၢ်အသး ဒ်သိးအဝဲသ့ၣ်တဖၣ်ကကတဲာ်ကတီၤအသးလၢ ခရံာ်တၢ်ဟဲန့ၣ်လီၤ. And that's why John's authority was never for his own benefit. လၢတၢ်န့ၣ်အဃိန့ၣ်နီၤ အဝဲစီၤယိၤဟၣ်တၢ်စိတၢ်ကမီၤန့ၣ် တမ့ၢ်ဝဲဒၣ်လၢ အနီၢ်ကစၢ်ဒၣ်ဝဲအတၢ်ဘျုးတၢ်ဖှိၣ်နီတဘျီဘၣ်. He told everyone that someone greater than he was coming. အဝဲဒၣ်စံးဘၣ်ဝဲဒၣ်ပှၤကိးဂၤဒဲးလၢနီၤ ပှၤတဂၤလၢအဒိးန့ၢ်အီၤန့ၣ်နီၤ ကဟဲဝဲဒၣ်န့ၣ်လီၤ. He even said that he was not worthy to stoop down and untie the sandals of the one who was coming. အဝဲဒၣ်စံးဘၣ်တဲဘၣ်ဝဲဒၣ်ပှၤဂီၢ်မုၢ်လၢနီၤ ပှၤတဂၤအံၤန့ၣ်နီၤ အဝဲဒၣ်ကသကူးလီၤအသးဒီးနီၤ ကဃဲၤလီၤဝဲဒၣ်ခီၣ်ဖံးပျံၤဒၣ်လဲာ်န့ၣ် အဝဲတကြၢးတဘၣ်ဝဲဒၣ်ဘၣ်. That was a job that was reserved for the lowest slaves. ကဲဝဲဒၣ်လၢတၢ်ဃဲၤလီၤကွံာ်ဝဲဒၣ်ပှၤခီၣ်ဖံးပျံၤန့ၣ်နီၤ ဘၣ်တၢ်ပာ်ဃာ်ဝဲဒၣ်လၢ အဝဲတခါန့ၣ် ကုၢ်လၢအပတီၢ်ဖုၣ်ကတၢၢ်တဖၣ်အဂီၢ်မး. And John felt unworthy to do even the lowest job for Jesus. အဃိန့ၣ်နီၤ တၢ်မၢ sorry ဘျၢတၢ်စီၤယိၤဟၣ်န့ၣ်နီၤ အဝဲတူၢ်ဘၣ်ဝဲဒၣ်လၢနီၤ အဝဲဒၣ်နီၤ ကမၤဝဲဒၣ်တၢ်မၤပတီၢ်ဖုၣ်ကတၢၢ်နီၤ လၢကစၢ်ယ့ၣ်ၡူးခရံာ်အဂီၢ်ဒၣ်လဲာ်န့ၣ် အဝဲတထဲတတၢ်လိာ်အသးဘၣ်န့ၣ်လီၤ. Jesus was far more important than he was. ကစၢ်ယ့ၣ်ၡူးခရံာ်န့ၣ်နီၤ အဝဲဒၣ် အရ့ဒိၣ်န့ၢ်အီၤစၢၤတလၢာ်လၢအဝဲဒိးန့ၢ်အီၤတက့ၢ်န့ၣ်လီၤ. John said that Jesus would baptize with the Holy Spirit, not just water. စီၤယိၤဟၣ်စံးဝဲဒၣ်နီၤ ယ့ၣ်ၡူးန့ၣ် အဝဲဒၣ်ကဒိးဘျၢဝဲဒၣ် တၢ်လၢသးစီဆှံမး တမ့ၢ်ထဲလၢထံဧိၤဘၣ်. Shows the limits of John's ministry. တၢ်ဝဲန့ၣ်နီၤ အဝဲတခါန့ၣ်န့ၣ် ဒုးနဲၣ်ဝဲဒၣ်လၢအဝဲတခါန့ၣ် စီၤယိၤဟၣ်နီၤ အဝဲဒၣ်တၢ်ဖံးတၢ်မၤန့ၣ်န့ၣ် အိၣ်ဝဲဒၣ်လၢအဝဲတခါန့ၣ် တၢ်ပာ်ပနီၣ်ဒၣ်ဝဲအီၤန့ၣ်လီၤ. John baptized with water. တၢ်အဝဲစီၤယိၤဟၣ်န့ၣ်နီၤ အဝဲဒၣ်ဒိးဘျၢတၢ်လၢထံ Was a symbol of repentance. တၢ်ဒိးဘျၢလၢထံန့ၣ်မ့ၢ်ဝဲဒၣ်နီၤ တၢ်ပနီၣ်လၢတၢ်ပီၢ်ယၢ်လီၤက့ၤသး Was a symbol of sin being washed away. မ့ၢ်ဝဲဒၣ်တၢ်ပနီၣ်လၢနီၤ တၢ်ဒဲးဘးန့ၣ်ဘၣ်တၢ်သ့စီကွံာ်အီၤ. But John could not baptize with the Holy Spirit. ဘၣ်ဆၣ်နာ်က့နီၤ ဘျၢတၢ်စီၤယိၤဟၣ်န့ၣ် အဝဲဒၣ်ဒိးဘျၢတၢ်လၢသးစီဆှံန့ၣ်တသ့ဘၣ်. That was something that Jesus would do. တၢ်ဝဲန့ၣ်နီၤ အဝဲတၢ်ဒိးဘျၢလၢသးစီဆှံန့ၣ်နီၤ မ့ၢ်ဝဲဒၣ်လၢယ့ၣ်ၡူးကမၤဝဲဒၣ်န့ၣ်လီၤ. Jesus did that when he sent the Holy Spirit on Pentecost. ယ့ၣ်ၡူးမၤဝဲဒၣ်တၢ်ဝဲန့ၣ်နီၤ ဖဲလၢအဝဲဒၣ်ဆှၢလီၤဝဲဒၣ်သးစီဆှံလၢဘူး 50 အမုၢ်နံၤန့ၣ်လီၤ. So Jesus would pour out the same on us, the same Holy Spirit that came down and landed on him. လၢတၢ်န့ၣ်အဃိနီၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်နီၤ ကလူလီၤဝဲဒၣ်သးစီဆှံနီၤ လၢပလိၤနီၤ သးစီဆှံတမံၤဃီနီၤ လၢအဟဲလီၤဝဲဒၣ်လၢအလိၤ လၢအဝဲဒၣ်တၢ်ဒိးဘျၢအခါန့ၣ်လီၤ. That brings us to the fourth question I'd like to address. ဘျီန့ၣ်ဟဲဆှၢပှၤလၢနီၤ တၢ်သံကွၢ်လွံၢ်ဖျၢၣ်တဖျၢၣ်နီၤ လွံၢ်ထံၣ်ထံၣ်လၢအဝဲပကတဲအီၤဖဲအံၤန့ၣ် How do we know that all this is true? နသ့ၣ်ညါဝဲဒၣ်တၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်တၢ်မ့ၢ်တၢ်တီန့ၣ်ဒ်လဲၣ်. And people often like to ask, how can we be sure that this is really true? ညီနုၢ်န့ၣ်နီၤ ပှၤသံကွၢ်ဝဲဒၣ်နီၤ အဝဲတခါန့ၣ်သ့ၣ်ညါဝဲဒၣ်တၢ်အံၤလီၤတံၢ်လီၤဆဲးလၢအမ့ၢ်အတီနီၢ်ကီၢ်န့ၣ်ဒ်လဲၣ်မး. How do we know that this Bible is not just a story that somebody made up? လၢနသ့ၣ်ညါဝဲဒၣ်လၢလံာ်စီဆှံန့ၣ်နီၤ မ့ၢ်ဝဲဒၣ်အဝဲတခါန့ၣ်လံာ်တၢ်ဃဲၤပူလၢပှၤနီၤ ပှၤထွံၣ်ထီၣ်ဝဲဒၣ် ပှၤဒုးအိၣ်ထီၣ်ဝဲဒၣ်န့ၣ် နသ့ၣ်ညါဒ်လဲၣ်. The Bible gives us two tests that we can apply here. လံာ်စီဆှံဟ့ၣ်ပှၤနီၤ တၢ်မၤကွၢ်ခံမံၤလၢနီၤ ပမၤအီၤဖဲအံၤသ့ဝဲဒၣ်. We'd do well to look into them. ပကွၢ်ဝဲဒၣ်တၢ်ဝဲန့ၣ်. In Deuteronomy, we read that no person was to be put to death on the testimony of just one witness. လၢလံာ်အဝဲယဲၢ်မိၤၡ့အပူၤန့ၣ်နီၤ ပဖးဘၣ်ဝဲဒၣ်လၢနီၤ ပှၤတဂၤလၢနီၤ ကဘၣ်တၢ်မၤသံအီၤန့ၣ်နီၤ ပှၤအုၣ်သးမ့ၢ်အိၣ်ထဲတဂၤဧိၤန့ၣ်နီၤ ပှၤမၤသံအီၤသ့ဘၣ်မး. Only if there were two or three witnesses could somebody be put to death. ထဲဒၣ်လၢနီၤ ပှၤမ့ၢ်အိၣ်ဝဲဒၣ်နီၤ ပှၤအုၣ်သးမ့ၢ်အိၣ်ဝဲဒၣ် ခံဂၤဒီးသၢဂၤမးန့ၣ်နီၤ ပှၤတဂၤန့ၣ်ဘၣ်တၢ်မၤသံအီၤသ့မး. And so the Jews often appealed to this principle for deciding if anything was true. အဝဲညီနုၢ်န့ၣ်နီၤ ပှၤယူဒၤဖိသ့ၣ်တဖၣ်န့ၣ်နီၤ အဝဲဒၣ် အဝဲတခါန့ၣ် ဃ့သကွံာ်ကညးထီၣ်ဝဲဒၣ်လၢနီၤ တၢ်ဂ့ၢ်မိၢ်ပှၢ်တၢ်ဂ့ၢ်ခိၣ်သ့ၣ်ဝဲအံၤနီၤ အဝဲတခါန့ၣ် ဘၣ်ဆၢတဲာ်ဝဲဒၣ်လၢတၢ်သူဝဲဒၣ်တၢ်ဝဲအံၤန့ၣ်နီၤ လၢအဝဲတခါန့ၣ်မ့ၢ်တၢ်လၢအမ့ၢ်အတီဧါ. So did Jesus. လၢတၢ်န့ၣ်အဃိန့ၣ်နီၤ ကစၢ်ယ့ၣ်ၡူးခရံာ်နာ်က့အဝဲသူဝဲဒၣ်ကျဲအံၤ. And so, do we have two or three witnesses who can tell us if Jesus is the Christ? လၢတၢ်န့ၣ်အဃိန့ၣ်နီၤ ပအိၣ်ဝဲဒၣ်ဒီးပှၤခံဂၤသၢဂၤနီၤ လၢအဝဲန့ၣ်မ့ၢ်ဝဲဒၣ်ပှၤအုၣ်အသး လၢအတဲဘၣ်ပှၤလၢအဝဲတခါန့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ယွၤမ့ၢ်တီန့ၣ်ဧါ. Yes, we do. မ့ၢ်နီၤ အဝဲပအိၣ်ဝဲဒၣ်. We have John the Baptist, ပအိၣ်ဝဲဒၣ်ဒီးအဝဲတခါန့ၣ် ဘျၢတၢ်စီၤယိၤဟၣ်, God the Father, ပၢ်ကစၢ်ယွၤ, God the Holy Spirit. ယွၤသးစီဆှံ အုၣ်အသးဖဲအံၤ. Three witnesses. ပအိၣ်ဝဲဒၣ်ဖဲအံၤန့ၣ်နီၤ ပှၤအုၣ်သးသၢဂၤလၢယ့ၣ်ၡူးန့ၣ်မ့ၢ်ဝဲဒၣ်ခရံာ်. Two of them are God. ခံဂၤန့ၣ်မ့ၢ်ဝဲဒၣ်ယွၤ. And so we see that God the Father, God the Son, and God the Holy Spirit, all three of them work together. ပထံၣ်ဘၣ်ဝဲဒၣ်နီၤ လၢအဝဲယွၤပၢ်ကစၢ် ယွၤဖိခွါကစၢ် ဒီးအဝဲတခါန့ၣ် ယွၤသးစီဆှံကစၢ်နီၤ အဝဲသ့ၣ်သၢဂၤလဲၣ်န့ၣ် မၤတၢ်တပူၤဃီဖဲအံၤန့ၣ်. God is working together in perfect harmony to make Jesus our King who saves us. ကစၢ်ယွၤနီၤ အဝဲဒၣ်မၤဝဲဒၣ်တၢ်ခဲလၢာ်ခဲဆ့တပူၤဃီနီၤ လၢတၢ်ဃူလိာ်ဖိးလိာ်လၢလၢပှဲၤပှဲၤနီၤ လၢအဒုးကဲန့ၢ်ပကစၢ်ယ့ၣ်ၡူးခရံာ်နီၤ လၢအမ့ၢ်ဝဲဒၣ်ပစီၤပၤ လၢအကမၤပူၤဖျဲးပှၤန့ၣ်လီၤ. Another way, if this is true, is to look at the principle of Deuteronomy 18. လၢကျဲအဂၤတဘိလၢပကမၤကွၢ်ဝဲဒၣ်တၢ်ဝဲအံၤနီၤ လၢအမ့ၢ်အတီတမ့ၢ်အတီနီၤ အဝဲပကကွၢ်ဝဲဒၣ်နီၤ တၢ်ဂ့ၢ်ခိၣ်သ့ၣ်လၢအမ့ၢ်ဝဲဒၣ် လံာ်အဝဲယဲၢ်မိၤၡ့ဆၢဒိၣ် 18. 18, God sets out rules for testing prophets to see if they were true prophets. လၢလံာ်ယဲၢ်မိၤၡ့အဆၢဒိၣ် 10 ခီပူၤန့ၣ်နီၤ အဝဲဒၣ်ကစၢ်ယွၤနီၤ အဝဲဒၣ်ပာ်လီၤဝဲဒၣ်တၢ်ဘျၢသ့ၣ်တဖၣ်နီၤ လၢအဝဲတခါန့ၣ် ပှၤကမၤကွၢ်ဝဲဒၣ်နီၤ ဝံသ့ၣ်တဖၣ်လၢအမ့ၢ်ဝဲဒၣ် ဝံအမ့ၢ်အတီဧါနီၤ ဝံအဘျၣ်ဧါမး ကစၢ်ယွၤပာ်လီၤဝဲဒၣ်တၢ်ဘျၢသ့ၣ်တဖၣ်. So is John a true prophet? လၢတၢ်န့ၣ်အဃိန့ၣ်နီၤ စီၤယိၤဟၣ်မ့ၢ်ဝဲဒၣ် ဝံအမ့ၢ်အတီန့ၣ်ဧါ. မ့မ့ၢ်ဝံလၢအပာ်အသးကဖိလိ ဒီးကတိၤတၢ်ကတိၤ, တထံၣ်လၢယမံၤလၢယတၢ်, ယတမၤလိာ်ဘၣ်အီၤ, ဒ်သိးအကတိၤတၢ်မ့ၢ်ဂ့ၤ, မ့ၢ်ကတိၤတၢ်လၢကစၢ်အဂၤတဖၣ်အမံၤမ့ၢ်ဂ့ၤ, တၢ်လၢဝံတဂၤန့ၣ်ကဘၣ်တၢ်မၤသံအီၤလီၤ. ဒီးတၢ်ကတိၤလၢယွၤကတိၤဘၣ်န့ၣ်, ယွၤတကတိၤဘၣ်န့ၣ် ပသ့ၣ်ညါဒ်လဲၣ်န့ၣ်, မ့ၢ်နစံးလၢနသးကံၢ်ပူၤဒီး, တုၤဝံတဂၤကတိၤတၢ်လၢယွၤအမံၤဒီး, တၢ်မ့ၢ်မတၤအသး, မ့ၢ်တမၤအသးဘၣ်, ဒီးတကဲထီၣ်ဘၣ်တၢ်ဘၣ်ဒီး, တၢ်န့ၣ်တမံၤမ့ၢ်တၢ်လၢယွၤကတိၤဘၣ်, ယွၤတကတိၤဘၣ်, မ့ၢ်ဝံတဂၤန့ၣ် ပာ်အသးကဖိလိဒီး ကတိၤတၢ်န့ၣ်လီၤ. ပျံၤအီၤတဂ့ၤ. So did John's prophecy come true? အဃိန့ၣ်နီၤ အဝဲ စီၤယိၤဟၣ်နီၤ အတၢ်အကတိၤဝံကျိာ်န့ၣ် ဟဲမ့ၢ်ဝဲဒၣ်တၢ်မ့ၢ်အတီဧါ. Yes, it did. မ့ၢ်နီၤ အဝဲဒၣ် အတၢ်ကတိၤဝံအကျိာ်နီၤ အတၢ်ကတိၤလၢဝံကျိာ်န့ၣ် ဟဲကဲထီၣ်ဝဲဒၣ်မ့ၢ်အတီန့ၣ်လီၤ. Jesus said that one mighty, or John said that one mightier than himself was coming. အဝဲ စီၤယိၤဟၣ်တဲဒၣ်နီၤ ပှၤတဂၤလၢအဂံၢ်ဆူၣ်ဒိၣ်န့ၢ်အီၤနီၤ လၢအစိကမီၤဒိၣ်န့ၢ်အီၤန့ၣ်နီၤ ကဟဲဝဲဒၣ်န့ၣ်လီၤ. One mightier than John did come. ပှၤတဂၤလၢအစိကမီၤဒိၣ်န့ၢ်ဝဲဒၣ် အဝဲစီၤယိၤဟၣ်န့ၣ်ဟဲဝဲဒၣ်န့ၣ်လီၤ. John said that this person would baptize with the Holy Spirit. စီၤယိၤဟၣ်စံးဝဲဒၣ်လၢပှၤဝဲအံၤန့ၣ်နီၤ အဝဲဒၣ်ကဒိးဘျၢတၢ်လၢသးစီဆှံ. Jesus gave his Spirit to his disciples, and he poured it out upon the entire church at Pentecost. ကစၢ်ယ့ၣ်ၡူးခရံာ်အဝဲဒၣ်ဟ့ၣ်လီၤဝဲဒၣ်သးစီဆှံလၢ အပျဲၢ်အဘီၣ်သ့ၣ်တဖၣ်အအိၣ် ဘျီန့ၣ် အဝဲလူလီၤဝဲဒၣ် အသးစီဆှံနီၤ လၢတၢ်အိၣ်ဖှိၣ်ဒီတဖုအလိၤနီၤ လၢဘူး 50 အမုၢ်နံၤ လၢသးစီဆှံဟဲလီၤဝဲဒၣ်အမုၢ်နံၤန့ၣ်လီၤ. So John was not a madman. လၢတၢ်န့ၣ်အဃိန့ၣ်နီၤ စီၤယိၤဟၣ်န့ၣ် အဝဲတမ့ၢ်ဝဲဒၣ်ပှၤလၢအပျုၢ်ဒီးကတိၤနါစိၤတၢ်ဘၣ်. He was a true prophet of God. အဝဲဒၣ်မ့ၢ်ဝဲဒၣ်ယွၤအဝံလၢအမ့ၢ်အတီန့ၣ်လီၤ. So as the Apostle Peter says in 2 Peter 1 verse 16, လၢတၢ်မၢဖိစီၤပ့းတရူးစံးဝဲဒၣ်လၢ အဝဲ 2 ပ့းတရူးဆၢဒိၣ် 2 ဆၢဖိ 16, sorry, 2 ပ့းတရူးဆၢဒိၣ် 1 ဆၢဖိ 16. 2 ပ့းတရူးဆၢဒိၣ် 1 ဆၢဖိ 16, အဂ့ၢ်ဒ်အံၤ, လၢပဒုးသ့ၣ်ညါသုလၢပကစၢ်ယ့ၣ်ၡူးခရံာ်အစိအကမီၤ ဒီးအဟဲလီၤအဂ့ၢ်အကျိၤန့ၣ်, ပတပိာ်ဘၣ်ပူကဲထီၣ်လၢတၢ်ကူၣ်တၢ်ဆးန့ၣ်ဘၣ်. မ့မ့ၢ်ပမ့ၢ်ပှၤလၢအထံၣ်ဘၣ်အစိအကမီၤလၢပမဲာ်လီၤ. Well, Peter was probably not present at Jesus' baptism. The story is still true. စီၤပ့းတရူးနီၤ အဝဲဒၣ်နီၤ ဘၣ်သ့ၣ်သ့ၣ်လၢအတအိၣ်ဝဲဒၣ်ဖဲလၢကစၢ်ယ့ၣ်ၡူးခရံာ်ဒိးဘျၢအသးအဆၢကတီၢ်အခါန့ၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ တၢ်ဒိးဘျၢလၢကစၢ်ယ့ၣ်ၡူးခရံာ်အတၢ်ဒိးဘျၢအဂ့ၢ်န့ၣ်နီၤ မ့ၢ်ဒံးဒၣ်တၢ်လၢအမ့ၢ်အတီန့ၣ်လီၤ. Jesus would have told it to Peter. ကစၢ်ယ့ၣ်ၡူးခရံာ်နီၤ အဝဲဒၣ်ကတဲဘၣ်ဝဲဒၣ်စီၤပ့းတရူး. Maybe Peter heard about it from other people as well. ဘၣ်သ့ၣ်သ့ၣ်လၢစီၤပ့းတရူးန့ၣ် အဝဲဒၣ်ကနၢ်ဟူဝဲဒၣ်လၢပှၤဂုၤဂၤသ့ၣ်တဖၣ်စံးဘၣ်လၢ အဝဲကစၢ်ယ့ၣ်ၡူးခရံာ်အတၢ်ဒိးဘျၢအဂ့ၢ်. Peter told it to Mark. မ်စီၤပ့းတရူးနီၤ အဝဲဒၣ်တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤလၢစီၤမၢ်ကူး. And Mark wrote it down. ဘျီန့ၣ်စီၤမၢ်ကူးကွဲးလီၤဝဲဒၣ်တၢ်ဂ့ၢ်ဝဲအံၤန့ၣ်လီၤ. So this is not the story of a storyteller. တၢ်ဝဲန့ၣ်နီၤ တမ့ၢ်ဝဲဒၣ်လၢတၢ်တဲ တၢ်ဃဲၤပူတၢ်တဲ လၢပှၤတဲတၢ်တဲ လၢပှၤတဲတၢ်လၢပျၢၤတဂၤန့ၣ်တဲဝဲဘၣ်မး. It is a true story. တၢ်ဝဲန့ၣ်မ့ၢ်ဝဲဒၣ်နီၤ တၢ်ဃဲၤပူလၢအမ့ၢ်အတီ. It's about a true person. အဝဲဒၣ်မ့ၢ်ဝဲဒၣ်နီၤ ဘၣ်ဃးဝဲဒၣ်ဒီးပှၤလၢအမ့ၢ်အတီတဂၤ who is truly your King and Savior. ပှၤလၢအမ့ၢ်ဝဲဒၣ်နီၤ အဝဲ နစီၤပၤလၢအမ့ၢ်အတီဒီးနတၢ်အုၣ်က့ၤခီၣ်က့ၤ, နတၢ်အုၣ်က့ၤခီၣ်က့ၤကစၢ်လၢအမ့ၢ်အတီန့ၣ်လီၤ. If this testimony is true, then Jesus is our Christ. လၢတၢ်အုၣ်အသးဝဲအံၤန့ၣ်နီၤ မ့မ့ၢ်ဝဲဒၣ်လၢအမ့ၢ်အတီန့ၣ်နီၤ အန့ၣ်ဒီးနီၤ ယ့ၣ်ၡူးန့ၣ်နီၤ မ့ၢ်ဝဲဒၣ် အဝဲပခရံာ်န့ၣ်လီၤ. As we journey through the book of Mark, we shall see what it means that Jesus was the Christ. ဒ်ပလဲၤနီၤ ပကလဲၤမၤလိဝဲဒၣ်နီၤ လံာ်မၤကူးအဂ့ၢ်နီၤ ပကထံၣ်ဝဲဒၣ်နီၤ အဝဲတခါန့ၣ်န့ၣ်နီၤ တၢ်လၢနီၤ ယ့ၣ်ၡူးလၢအမ့ၢ်ဝဲဒၣ်ခရံာ်န့ၣ် အခီပညီဒ်လဲၣ်န့ၣ်လီၤ. Taught. အဝဲဒၣ်သိၣ်လိတၢ်. He preached. အဝဲစံၣ်တဲၤတဲလီၤတၢ်. He warned. အဝဲဒၣ်ဒုးဟ့ၣ်ပလီၢ်တၢ်. He also suffered and died for our sins. အဝဲဒၣ်တူၢ်တၢ်ဒီးသံဝဲဒၣ်လၢပတၢ်ဒဲးဘးတဖၣ်အဂီၢ်န့ၣ်လီၤ. He endured pain. အဝဲဒၣ်တူၢ်ဘၣ်ဝဲဒၣ်တၢ်လၢအဆါသ့ၣ်တဖၣ်. He was even rejected by God the Father as he hung on the cross. အဝဲဒၣ်ဘၣ်တၢ်သမၢကွံာ်အီၤ ညိကွံာ်အီၤဒၣ်လဲာ်လၢအပၢ်ကစၢ်ယွၤနီၤ လၢဖဲလၢအဝဲဒၣ် အဝဲဘၣ်တၢ်ပျၢ်ထီလၢထူၣ်စုညါအလိၤအခါန့ၣ်လီၤ. He did this so that our sins might be forgiven. အဝဲဒၣ်မၤဝဲဒၣ်တၢ်အံၤ ဒ်သိးလၢပတၢ်ဒဲးဘးသ့ၣ်တဖၣ်ကဘၣ်တၢ်ပျၢ်ကွံာ်အီၤအဂီၢ်န့ၣ်လီၤ. Let us never forget what kind of a king Jesus was. မ်ပသုတသးပ့ၤနီၣ်နီတဘျီတဂ့ၤမး လၢအဝဲ ယ့ၣ်ၡူးန့ၣ်မ့ၢ်ဝဲဒၣ်ပစီၤပၤဒ်လဲၣ်န့ၣ်လီၤ. The first readers of this gospel lived in a city where the great emperor Caesar Nero ruled. ပှၤလၢအဖးလံာ်ပရၢသ့ၣ်တဖၣ်လၢအဆိကတၢၢ်လၢလံာ်တၢ်သးခုကစီၣ်ဝဲအံၤန့ၣ်နီၤ ပှၤသ့ၣ်တဖၣ်န့ၣ်အိၣ်ဝဲဒၣ်လၢအဝဲတခါန့ၣ်န့ၣ် ဝ့ၢ်နီၤ လၢအဝဲတခါန့ၣ်မ့ၢ်ဝဲဒၣ်နီၤ ဘီမုၢ်စီၤပၤဖးဒိၣ်နီၤ ဘီမုၢ်ဖးဒိၣ်နီၤ ဖဲလၢအဝဲတခါန့ၣ်နီၤ ကဲစၢ်နီၤ နံရိၣ်ပၢတၢ်အစိၤန့ၣ်လီၤ. Nero was powerful. စီၤပၤနံရိၣ်န့ၣ်နီၤ မ့ၢ်ဝဲဒၣ်ပှၤလၢအအိၣ်ဒီးတၢ်စိတၢ်ကမီၤဒိၣ်မးန့ၣ်လီၤ. People feared him. ပှၤဂီၢ်မုၢ်ပျံၤဘၣ်အီၤမး. He was a cruel emperor. အဝဲဒၣ်မ့ၢ်ဝဲဒၣ်နီၤ အဝဲဘီမုၢ်စီၤပၤလၢအယဲၢ်စဲနီၤ အအၢအသီဒိၣ်မးတဂၤန့ၣ်လီၤ. He had many people killed in cruel ways. အဝဲဒၣ်မၤသံဝဲဒၣ်ပှၤအါဂၤနီၤ မၤသံဝဲဒၣ်လၢ အဝဲတၢ်ယဲၢ်ယဲၢ်စဲစဲနီၤ လၢအအၢအသီသီအပူၤန့ၣ်လီၤ. The good news was that his power was limited. တၢ်ကစီၣ်လၢအမုာ်အဃိန့ၣ် အမုာ်တခီန့ၣ်နီၤ အဝဲဒၣ်တၢ်စိတၢ်ကမီၤန့ၣ် အိၣ်ဝဲဒၣ်ဒ်သိး အဝဲတၢ်ပာ်ပနီၣ်ဃာ်န့ၢ်အသိးလီၤမး အါဝဲတသ့ဘၣ် ဆှါဝဲတသ့ဘၣ်မး. Nero had power only over the Roman Empire, not the whole world. စီၤပၤနံရိၣ်န့ၣ်နီၤ အိၣ်ဝဲဒၣ်ဒီးတၢ်စိတၢ်ကမီၤထဲဒၣ်လၢ အဝဲရိမ့ၤအဘီမုၢ်အဖီခိၣ်လီၤမး တမ့ၢ်ဝဲဒၣ်လၢဟီၣ်ခိၣ်ဒီဖျၢၣ်ဘၣ်မး. He only had power over life. အဝဲဒၣ်အိၣ်ဝဲဒၣ်ဒီးတၢ်စိတၢ်ကမီၤထဲလၢတၢ်အိၣ်မူအဖီခိၣ်လီၤမး. He had no power over the life to come. အဝဲဒၣ်နီၤ တအိၣ်ဝဲဒၣ်ဒီးတၢ်စိတၢ်ကမီၤလၢတၢ်အိၣ်မူလၢကဟဲန့ၣ်ဘၣ်မး. He called himself a god, အဝဲကိးလီၤအသးလၢအမ့ၢ်ဝဲဒၣ်ယွၤတဂၤ, but he was only a man. ဘၣ်ဆၣ်သနာ်က့အဝဲဒၣ်မ့ၢ်ထဲဒၣ်ပှၤဟီၣ်ခိၣ်ဖိတဂၤန့ၣ်လီၤ. Jesus called himself the Son of Man. ကစၢ်ယ့ၣ်ၡူးခရံာ်ကိးလီၤနီၤကစၢ်ဒၣ်ဝဲအသးလၢအမ့ၢ်ဝဲဒၣ်ယွၤအဖိခွါ, ပှၤကညီအဖိခွါ, but he was the Son of God. ဘၣ်ဆၣ်သနာ်က့အဝဲမ့ၢ်ဝဲဒၣ်ယွၤအဖိခွါန့ၣ်လီၤ. Jesus was the king over the whole world. ကစၢ်ယ့ၣ်ၡူးခရံာ်အဝဲဒၣ်မ့ၢ်ဝဲဒၣ်စီၤပၤလၢဟီၣ်ခိၣ်ဒီဖျၢၣ်ညါအဖီခိၣ်န့ၣ်လီၤ. And Jesus is a good king. ကစၢ်ယ့ၣ်ၡူးခရံာ်န့ၣ်နီၤ အဝဲဒၣ်မ့ၢ်ဝဲဒၣ်စီၤပၤလၢအဂ့ၤန့ၣ်လီၤ. He's a loving king. အဝဲဒၣ်မ့ၢ်ဝဲဒၣ်စီၤပၤလၢအအဲၣ်ပှဲၤဒီးတၢ်အဲၣ်တၢ်ကွံန့ၣ်လီၤ. He's a forgiving king. အဝဲဒၣ်မ့ၢ်ဝဲဒၣ်စီၤပၤလၢအပျၢ်ဝဲဒၣ်တၢ်သရူးကမၣ် အပျၢ်ဝဲဒၣ်တၢ်ဒဲးဘးန့ၣ်လီၤ. Unlike Nero, he did not kill the people of his kingdom. အဝဲတဒ်သိးဝဲဒၣ်စီၤပၤနံရိၣ်ဘၣ်နီၤ, စီၤပၤနံရိၣ်န့ၣ် အဝဲတဒ်သိးဝဲဒၣ်စီၤပၤနံရိၣ်ဘၣ်နီၤ လၢအမၤသံဝဲဒၣ် အဝဲ အပှၤဂီၢ်မုၢ်လၢအဘီအမုၢ်ပူၤဘၣ်. He let himself be killed so that his people might live. မ့ၢ်တခီန့ၣ်နီၤ အဝဲဒၣ်ပျဲဝဲဒၣ်လၢအနီၢ်ကစၢ်ဒၣ်ဝဲနီၤ ကဘၣ်တၢ်မၤသံအီၤနီၤ ဒ်သိးလၢအဝဲဒၣ်ပျဲမူဝဲဒၣ် အဝဲအပှၤဂီၢ်မုၢ်လၢကမူဘၣ်ဝဲန့ၣ်လီၤ. So great was his love for us. အတၢ်အဲၣ်လၢပဂီၢ်န့ၣ်ဒိၣ်ဝဲဒၣ်ဒိၣ်မးန့ၣ်လီၤ. Jesus is now in heaven, seated at the right hand of God. ကစၢ်ယ့ၣ်ၡူးခရံာ်န့ၣ်အိၣ်ဝဲဒၣ်လၢမူခိၣ်နီၤ အဝဲဒၣ်ဆ့ၣ်နီၤဝဲဒၣ်လၢယွၤအစုထွဲန့ၣ်လီၤ. He rules over the entire world. အဝဲဒၣ်ပၢဘၣ်ဝဲဒၣ်ဟီၣ်ခိၣ်ဒီတဖျၢၣ်ညါ. The kingship of Jesus Christ makes all the nations of the world look small. အဝဲယ့ၣ်ၡူးအတၢ် အတၢ်မ့ၢ်ဝဲဒၣ်စီၤပၤန့ၣ်နီၤ အဒုးကဲဝဲဒၣ်နီၤ လၢဟီၣ်ခိၣ်ဒီဖျၢၣ်နီၤ တၢ်စိတၢ်ကမီၤန့ၣ်နီၤ မ့ၢ်တၢ်လၢအဆံးစ့ၢ်ဖိန့ၣ်လီၤ. Where is Emperor Nero now? ခဲအံၤန့ၣ်နီၤ အဝဲတခါန့ၣ် ဘီမုၢ်စီၤပၤလၢနီၤ စီၤပၤနံရိၣ်န့ၣ်အိၣ်ဝဲဒၣ်ဖဲလဲၣ်. In 100 years, how many people will remember the leaders of the most powerful nations today? လၢအဝဲတခါန့ၣ် အနံၣ် 100 တီၢ်ပူၤအံၤန့ၣ် ခဲကၢၢ်န့ၣ်နီၤ အဝဲတခါန့ၣ် ခဲကၢၢ်အနံၣ် 100 န့ၣ်နီၤ အဝဲတခါန့ၣ် ပှၤလၢကသ့ၣ်နီၣ်ထီၣ်ဝဲဒၣ်နီၤ အဝဲ ထံကီၢ်သ့ၣ်တဖၣ်အကွၢ်နၢ်လၢအဂံၢ်ဆူၣ်ဘါဆူၣ်န့ၣ်န့ၣ်နီၤ ပှၤကသ့ၣ်နီၣ်ထီၣ်ဝဲပှဲၤဂၤလဲၣ်မး. Who will remember President Joe Biden? မတၤလၢကသ့ၣ်နီၣ်ထီၣ်က့ၤဝဲဒၣ် အဝဲတခါန့ၣ်နီၤ ကဲဝဲဒၣ်အမဲရကၤကီၢ်ခိၣ်နီၤ President Joe Biden န့ၣ်လဲၣ်. Who will remember President Xi Jinping of China? မတၤလၢကသ့ၣ်နီၣ်ဝဲဒၣ် အဝဲတခါန့ၣ်နီၤ အဝဲလၢတရူးအကီၢ်ခိၣ်လၢအမ့ၢ်ဝဲဒၣ် President Xi Jinping န့ၣ်နီၤ. Who will remember President Vladimir Putin of Russia? လၢအဝဲမတၤကသ့ၣ်နီၣ်ထီၣ်ဝဲဒၣ် အဝဲတခါန့ၣ်နီၤ လၢအဝဲတခါန့ၣ် Russia ကီၢ်ခိၣ်လၢ Vladimir Putin မး မတၤကသ့ၣ်နီၣ်ထီၣ်တဂၤလဲၣ်. Who will talk about what they did? မတၤကကတိၤဘၣ်ဃးဒၣ်တၢ်လၢအမၤတ့ၢ်ဝဲန့ၣ်လဲၣ်. For that matter, who will remember the leaders of the Karen army or the Karen government in 100 years? လၢတၢ်ဂ့ၢ်ဝဲန့ၣ်စ့ၢ်ကီးနီၤ မတၤလၢကသ့ၣ်နီၣ်ထီၣ်ဝဲဒၣ်နီၤ ဒီးပှၤကညီသုးမုၢ်နီၤ ဒီးပှၤ အဝဲတခါန့ၣ် ပှၤကညီအပဒိၣ်ပပှၢ်ဂၤ အခိၣ်နၢ်သ့ၣ်တဖၣ်လၢအနံၣ် 100 အပူၤအံၤန့ၣ်လဲၣ်. Who will be discussing Min Aung Hlaing and his powerful dictatorship? မတၤလၢနီၤ ကတၢၣ်ပီၣ်သကိးဝဲဒၣ် အဝဲတခါန့ၣ် မ့ၢ်အီၤလဲၤအဂ့ၢ်နီၤ မ့ၢ်အီၤလဲၤအဂ့ၢ်ဒီးလၢအဝဲဒၣ် ကဲဝဲဒၣ်သုးမီၤစိရိၤလၢအပှဲၤဝဲဒၣ်ဒီးတၢ်စိတၢ်ကမီၤန့ၣ် မတၤကတၢၣ်ပီၣ်တဲအဂ့ၢ်တဂၤလဲၣ်. But I can assure you that people will be talking about King Jesus. ဘၣ်ဆၣ်သနာ်က့နီၤ ယဟ့ၣ်နၤတၢ်လီၤတံၢ်သ့ဝဲဒၣ်လၢနီၤ ပှၤကကတိၤဆဲးကတိၤဝဲဒၣ် အဝဲတခါန့ၣ် ကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်စီၤပၤယ့ၣ်ၡူးအဂ့ၢ်န့ၣ်လီၤ. 100 years ago, we were talking about Jesus Christ. လၢအပူၤကွံာ်အနံၣ် 100 န့ၣ်နီၤ ပကတိၤတၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်. 500 years ago, we were talking about Jesus Christ. လၢအပူၤကွံာ်အနံၣ်, sorry, အပူၤကွံာ်အနံၣ် 500 န့ၣ်နီၤ အဝဲပှၤဂီၢ်မုၢ်ကတိၤဘၣ်ဃးဝဲဒၣ်ဒီးကစၢ်ယ့ၣ်ၡူးခရံာ်အဂ့ၢ်. Throughout the last 2,000 years, people have been talking about Jesus Christ. လၢအနံၣ် 2,000 နီၤ အဝဲအနံၣ်အပူၤကွံာ်အနံၣ် 2,000 တီၢ်ပူၤနီၤ န့ၣ်နီၤ ကဲဝဲဒၣ်စးထီၣ်လၢ ခရံာ်ဟဲနီၤ အနံၣ် 2,000 တီၢ်ပူၤန့ၣ်နီၤ ပှၤဆဲးကတိၤဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်မး. And in the future, people will continue to talk about Jesus Christ. ဒီးလၢခါခဲဆူညါန့ၣ်နီၤ ပှၤဂီၢ်မုၢ်နီၤ ကဆဲးကတိၤတၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်မး. Why? ဘၣ်မနုၤဃိလဲၣ်. King over the whole world. မ့ၢ်လၢမ့ၢ်ဝဲဒၣ်နီၤ စီၤပၤလၢဟီၣ်ခိၣ်ဒီတဖျၢၣ်ညါအဖီခိၣ်န့ၣ်လီၤ. And that's why people in every country throughout the world talk about Jesus Christ. လၢတၢ်န့ၣ်အဃိနီၤ အဝဲတခါန့ၣ် ဟီၣ်ခိၣ်ဒီတဖျၢၣ်ညါနီၤ အဝဲကီၢ်ကိးဘ့ၣ်ဒဲးန့ၣ်နီၤ ကတိၤဝဲဒၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်. There is no place and no time where Jesus is not king. တၢ်လီၢ်တအိၣ်နီၤ တၢ်ဆၢကတီၢ်ဒီးတၢ်လီၢ်တအိၣ်ဝဲဒၣ် နီတတီၤနီၤ လၢပှၤတကတိၤဝဲဒၣ်လၢကစၢ်ယ့ၣ်ၡူးခရံာ်တမ့ၢ်ဝဲဘၣ်စီၤပၤအဂ့ၢ်န့ၣ် တအိၣ်ဝဲဒၣ်နီတတီၤဘၣ်မး. If all this is true, then we have to worship him. လၢတၢ်ဝဲန့ၣ်နီၤ မ့မ့ၢ်ဝဲဒၣ်တၢ်မ့ၢ်တၢ်တီန့ၣ်နီၤ ပကဘၣ်ဘူၣ်ထီၣ်ဘါထီၣ်အီၤန့ၣ်လီၤ. Can we say, No, I don't feel like worshiping him? ပတဲဝဲဒၣ်သ့ဧါနီၤ နဆိကမိၣ် အၢနီၤ ယတတူၢ်ဘၣ်လၢယအဲၣ်ဒိးဘူၣ်ထီၣ်ဘါထီၣ်ယ့ၣ်ၡူးဘၣ်. Can we say, That's nice for other people, but I don't want to serve Jesus? ဘျီန့ၣ်ပတဲသ့ဧါနီၤ တၢ်ဝဲန့ၣ်နီၤ ဂ့ၤဝဲဒၣ်လၢပှၤဂုၤပှၤဂၤန့ၣ် ကဘူၣ်ထီၣ်ဘါထီၣ်ဝဲဒၣ်ယ့ၣ်ၡူးနီၤ မ့ၢ်တၢ်လၢအဂ့ၤ, ဘၣ်ဆၣ်သနာ်က့နီၤ ယဲယတအဲၣ်ဒိးမၤဝဲဒၣ်ယ့ၣ်ၡူးအတၢ်ဘၣ်နီၤ. It's too much work for me to serve Jesus. လၢယမၤဒၣ်ယ့ၣ်ၡူးအတၢ်န့ၣ်နီၤ ကဲဒၣ်တၢ်မၤအါလၢယဂီၢ်ဒိၣ်မး အါလၢယဂီၢ်ဒိၣ်မး, အဃိန့ၣ်ယတအဲၣ်ဒိးမၤဘၣ်. Can we say, I don't want Jesus because I like my sin? ပတဲဝဲဒၣ်တၢ်ဝဲန့ၣ်သ့ဧါမး, ယတသးလီကီဝဲဒၣ်ယ့ၣ်ၡူးဘၣ် မ့ၢ်လၢနီၤ ယအဲၣ်ဝဲဒၣ်ယတၢ်ဒဲးဘးအဃိန့ၣ်လီၤ. No, you can't. နတဲဝဲတၢ်ဒ်န့ၣ်တသ့ဘၣ်မး. You can't say no to a king. နတဲဝဲဒၣ်လၢအဝဲတခါန့ၣ် စီၤပၤတဂၤန့ၣ်နီၤ နတမ့ၢ်ဝဲဒၣ်ယစီၤပၤဘၣ်န့ၣ်နီၤ နတဲသ့ဘၣ်. He is king. အဝဲဒၣ်မ့ၢ်ဝဲဒၣ်စီၤပၤန့ၣ်လီၤ. You must obey and serve your king. နကဘၣ်ဒိကနၣ်ဒီးနကဘၣ်မၤဝဲဒၣ်နစီၤပၤတၢ်န့ၣ်လီၤ. Recently, I read a few articles about King Charles III. လၢတယံာ်ဘၣ်န့ၣ်နီၤ ယဖးဝဲဒၣ်လံာ်ပရၢလၢအမ့ၢ်ဝဲဒၣ် အဝဲတခါန့ၣ် စီၤပၤ Charles သၢဂၤတဂၤအဂ့ၢ်န့ၣ်လီၤ. Some people don't like him. ပှၤတနီၤနီၤန့ၣ် တဘၣ်သူၣ်ဘၣ်သးအီၤ တစဲးအီၤဘၣ်. It's happened many times that as the king travels through England, protesters hold up yellow signs with the words, "Not my king." တၢ်မၤအသးအါစုအါဘျီနီၤ လၢအဝဲတခါန့ၣ် အဝဲစီၤပၤ King Charles နီၤ အဝဲဒၣ်လဲၤတၢ်လၢအဝဲတခါန့ၣ် ကီၢ်အ့ကလဲၣ်အပူၤနီၤ တၢ်လီၢ်သ့ၣ်တဖၣ်န့ၣ်နီၤ ကဲဒၣ်လၢပှၤ အဝဲတခါန့ၣ်န့ၣ် ပှၤသဘံၣ်မီၣ်တၢ်သ့ၣ်တဖၣ်နီၤ ကဲဝဲဒၣ်လၢပှၤဆန္ဒပြတၢ်သ့ၣ်တဖၣ်န့ၣ်နီၤ အဝဲဒၣ်နီၤ ယူာ်ထီၣ်ဝဲဒၣ် အဝဲတခါန့ၣ်န့ၣ် အဝဲ sign နီၤ တၢ်ပနီၣ်နီၤ လၢအဝဲတခါန့ၣ် အဘီဘီနီၤ ဘျီဒီးအဝဲသ့ၣ်တဖၣ်ယူာ်ထီၣ်တဲဒၣ်နီၤ အတမ့ၢ်ဝဲဒၣ်ယစီၤပၤဘၣ်မး. Does that make sense? နဆိကမိၣ်ဝဲဒၣ်တၢ်ဝဲန့ၣ်နီၤ အခီပညီအိၣ်ဧါ. Does it really make sense to hold up a sign that says, "Not my king"? ဆိကမိၣ်သးလၢနီၤ နဟံးထီၣ်ဝဲဒၣ်အဝဲတခါန့ၣ်န့ၣ်နီၤ အဝဲတခါန့ၣ် တၢ်ပနီၣ်နီၤ sign နီၤ အဝဲလၢအဘီဘီနီၤ နယူာ်ထီၣ်ဝဲတဲနီၤ အဝဲတခါန့ၣ် တၢ်ဝဲပှၤဂၤအံၤတမ့ၢ်ဝဲဒၣ်ယစီၤပၤဘၣ်န့ၣ်ဧါ. So imagine you don't like King Charles. မိၢ်ပှၢ်နီၤ နတဘၣ်သူၣ်ဘၣ်သးဝဲဒၣ်စီၤပၤ Charles ဘၣ်. Then Parliament passes a new law. ဘျီန့ၣ်ကဲဝဲဒၣ်လၢအပဒိၣ်န့ၣ်နီၤ အဝဲတခါန့ၣ်န့ၣ် ပာ်လီၤဝဲဒၣ်အဝဲတၢ်ဘျၢလၢအသီ တၢ်သိၣ်တၢ်သီလၢအသီ. And then King Charles gives the law his signature. ဘျီန့ၣ်န့ၣ် အဝဲတခါန့ၣ် စီၤပၤ Charles န့ၣ်နီၤ အဝဲဒၣ်လၢတၢ်သိၣ်တၢ်သီလၢပှၤထုးထီၣ်န့ၣ်နီၤ အဝဲဒၣ်ကဘၣ်စဲးထိလီၤဝဲဒၣ်အမံၤ. That makes the law official. အဝဲဒၣ်နီၤ အဝဲစဲးထိလီၤဝဲဘျီန့ၣ်နီၤ ကဲဝဲဒၣ်လၢတၢ်ဘျၢခါန့ၣ်နီၤ မ့ၢ်ဝဲဒၣ်တၢ်သ့မၤပျိာ်တ့ၢ်ဃာ်အီၤလံမး. You don't like the law. နတစဲးဝဲဒၣ်တၢ်ဘျၢ တၢ်သိၣ်တၢ်သီဘၣ်. And you break the law. ဘျီန့ၣ်နီၤ နမၤဟးဂီၤဝဲဒၣ်တၢ်သိၣ်တၢ်သီ. Then you get arrested. ဘျီန့ၣ်ဘၣ်တၢ်ဖီၣ်နၤ. You have to go to court. ဘျီနဘၣ်လဲၤဝဲဒၣ်လၢကွီၢ်. Can you say to the judge, "That law does not apply to me because I don't accept Charles as my king"? ဘျီနတဲဝဲဒၣ်လၢစံၣ်ညီၣ်ကွီၢ်န့ၣ်နီၤ အဝဲတခါန့ၣ် တၢ်သိၣ်တၢ်သီတခါန့ၣ်ယါ အတဘၣ်ထွဲဝဲဒၣ်ဒီးယၤဘၣ်နီၤ မ့ၢ်လၢအဝဲယတတူၢ်လိာ်ဝဲဒၣ် အဝဲတခါန့ၣ် စီၤပၤ Charles လၢအမ့ၢ်ဝဲဒၣ်ယစီၤပၤန့ၣ်လီၤ. Would the judge say, "You're right"? နဆိကမိၣ်သးလၢအဝဲစံၣ်ညီၣ်ကွီၢ်ကတဲဝဲဒၣ်လၢ နတဲအန့ၣ်ဘၣ်လီၤ. You rejected Charles as king. အဝဲတခါန့ၣ် နညိကွံာ် နသမၢကွံာ်ဝဲဒၣ်စီၤပၤ Charles လၢနစီၤပၤ. So his laws don't apply to you. လၢန့ၣ်အဃိန့ၣ်န့ၣ်နီၤ ကဲဝဲဒၣ်လၢအတၢ်သိၣ်တၢ်သီန့ၣ်နီၤ တဘၣ်ဃးဒီးနၤဘၣ်. Of course not. တၢ်ဝဲန့ၣ်နီၤ မၤအသးတသ့ဘၣ်. Doesn't matter what you think of King Charles. နကဆိကမိၣ်ဝဲဒၣ်စီၤပၤ Charles ဒ်လဲၣ်ဒ်လဲၣ်န့ၣ်နီၤ အတွၢ်တအိၣ်ဘၣ်. If you live in Britain, နမ့ၢ်အိၣ်ဝဲဒၣ်လၢကီၢ် Britain နီၤ, or a British Commonwealth country like Canada or Australia, လၢဒ်သိးလၢအဲကလံးနီၤ အဝဲတခါန့ၣ် တၢ်မၤလဲၢ်အီၣ်ကီၢ်နီၤ ထံကီၢ်သ့ၣ်တဖၣ်နီၤ ပှၤကိးလၢ Commonwealth နီၤ အဝဲထံကီၢ်သ့ၣ်တဖၣ်လၢအမ့ၢ်ဝဲဒၣ် Canada ဒီး Australia န့ၣ်, then King Charles is your king. အန့ၣ်ဒီးနီၤ အဝဲစီၤပၤ Charles နီၤ King Charles န့ၣ် မ့ၢ်ဝဲဒၣ်နစီၤပၤန့ၣ်လီၤ. In the same way, Jesus Christ is Lord and King of heaven and earth. လၢကျဲတမံၤဃီန့ၣ်နီၤ ယ့ၣ်ၡူးခရံာ်န့ၣ်နီၤ အဝဲဒၣ်မ့ၢ်ဝဲဒၣ် အဝဲတခါန့ၣ် ကစၢ်ဒီးစီၤပၤလၢမူခိၣ်ဒီးဟီၣ်ခိၣ်အကစၢ်စီၤပၤမး. He is king, whether you accept him or not. အဝဲဒၣ်မ့ၢ်ဝဲဒၣ်စီၤပၤနီၤ နမ့ၢ်တူၢ်လိာ်အီၤမ့ၢ်ဂ့ၤ နတတူၢ်လိာ်အီၤမ့ၢ်ဂ့ၤန့ၣ် အဝဲမ့ၢ်ဝဲဒၣ်စီၤပၤန့ၣ်လီၤ. He is king because God the Father sent him. အဝဲဒၣ်မ့ၢ်ဝဲဒၣ်စီၤပၤမ့ၢ်လၢ အဝဲယွၤအပၢ်ကစၢ်ဆှၢလီၤအီၤန့ၣ်လီၤ. It's very clear from the Old Testament. တၢ်ဝဲန့ၣ်နီၤ ရှဲဝဲနီၤ တၢ်တဲဖျါဝဲဒၣ်ဝဲဒၣ် ရှဲရှဲလၢအဝဲလံာ်စီဆှံလီၢ်လံၤတကတြူၢ်ပူၤန့ၣ်လီၤ. Very clear from the testimony of John the Baptist. တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်ပာ်ဖျါထီၣ်ခီပညီရှဲဝဲဒၣ်လၢ အဝဲ စီၤယိၤဟၣ်ဘျၢတၢ်နီၤ အတၢ်အုၣ်အသးန့ၣ်လီၤ. It's very clear from the way that the Father and the Holy Spirit showed their approval of Jesus at his baptism. တၢ်ဝဲန့ၣ်ရှဲဝဲဒၣ်လၢနီၤ ကျဲလၢနီၤ အဝဲတခါန့ၣ်ပၢ်ကစၢ်ဒီး ယွၤသးစီဆှံကစၢ်ဒုးနဲၣ်ဝဲဒၣ်လၢနီၤ ကစၢ်ယ့ၣ်ၡူးခရံာ်နီၤ အကဲဝဲဒၣ်လၢအတၢ် ပာ်ဖျါထီၣ်အတၢ်အုၣ်ကီၤလၢအတၢ်ဒိးဘျၢ, ယ့ၣ်ၡူးအတၢ်ဒိးဘျၢအသးန့ၣ်လီၤ. Jesus Christ is your Lord and your King and your Savior. ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်နကစၢ်, နစီၤပၤ, ဒီးနတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. Are you guilty of rejecting Jesus Christ as your King? အိၣ်ဝဲဒၣ်ဒီးတၢ်တူၢ်ဘၣ်လၢနတၢ်ကမၣ်အိၣ်လၢနညိကွံာ်ဒီးနသမၢကွံာ်ဝဲဒၣ် ယ့ၣ်ၡူးခရံာ်ဒ်အမ့ၢ်ဝဲဒၣ်နစီၤပၤန့ၣ်ဧါ. Are you receiving all this proof that Jesus is your King and ignoring him? နဒိးန့ၢ်ဘၣ်ဝဲဒၣ်နီၤ, ခီပညီန့ၣ် ပှၤတၢ်ထီအထါသ့ၣ်တဖၣ်နီၤ, အ proof နီၤ, အထီအထါသ့ၣ်တဖၣ်လၢ ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်စီၤပၤနီၤ, ဘၣ်ဆၣ်သနာ်က့နီၤ, နတအဲၣ်ဒိးပာ်ကနၣ်နသးလၢအီၤဘၣ်မး. Now, I've never seen a person protesting and holding up a sign saying, "Not my Christ." ယတထံၣ်ဘူးဝဲဒၣ်နီၤ, ပှၤလၢအကဲဝဲဒၣ်လၢပှၤလၢဆန္ဒပြသ့ၣ်တဖၣ်နီၤ, အဝဲဟံးထီၣ်ဝဲဒၣ်နီၤ, အဝဲတခါန့ၣ် စဲဘိးနီၤ, လၢအဝဲယူာ်ထီၣ်ဝဲဒၣ်လၢ အဝဲတခါန့ၣ်န့ၣ်, အဝဲတခါန့ၣ် ကဲဝဲဒၣ်လၢအဝဲတခါန့ၣ်နီၤ, တမ့ၢ်ဝဲဒၣ်ယခရံာ်န့ၣ်မး, ယတထံၣ်ဘၣ်နီတဘျီဘၣ်. But if you ignore Jesus Christ, ဘၣ်ဆၣ်သနာ်က့နီၤ, နမ့ၢ်တကယုၢ်ပျိနီၤ, နမ့ၢ်တပာ်ကနၣ်နသးလၢကစၢ်ယ့ၣ်ၡူးခရံာ်ဘၣ်န့ၣ်, then you are guilty of rejecting Jesus as your king. ဒီးန့ၣ် အိၣ်ဝဲဒၣ်ဒီးတၢ်ကမၣ်နီၤ, လၢနညိကွံာ်နီၤ, နညိကွံာ်သမၢကွံာ်ဝဲဒၣ်လၢကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်နစီၤပၤန့ၣ်လီၤ. If you ignore your earthly rules, you will have problems that you cannot ignore. Would you please repeat? If you ignore your earthly rulers, you will have problems that you cannot ignore. အဝဲတခါန့ၣ်နီၤ, နမ့ၢ်အဝဲတပာ်, နမ့ၢ်နီၤ တပာ်သ့ၣ်ညါနသးလၢနီၤ, အဝဲတခါန့ၣ်န့ၣ် လၢဟီၣ်ခိၣ်ချၢနီၤ, ပှၤလၢအပၢနၤသ့ၣ်တဖၣ်န့ၣ်နီၤ, အဝဲတခါန့ၣ်န့ၣ် ကဲဝဲဒၣ်လၢနတပူၤဖျဲးဝဲဒၣ်ဒီးတၢ်ကီတၢ်ခဲဘၣ်. If you don't pay tax, the government will punish you. ဒ်နီၤ, ဒ်သိးနမ့ၢ်တဟ့ၣ်ဝဲဒၣ်တၢ်ခိတၢ်သွဲဘၣ်န့ၣ်နီၤ, အဝဲတခါန့ၣ် ပဒိၣ်ပှၤန့ၣ်ကစံၣ်ညီၣ်နၤ. You break the law, police will come to you and arrest you or fine you. မၤဟးဂီၤဝဲဒၣ်တၢ်သိၣ်တၢ်သီတၢ်ဘျၢန့ၣ်နီၤ, police ကဟဲဘျီန့ၣ်နီၤ, ကဖီၣ်နၤ, မ့တမ့ၢ်အီၤန့ၣ် ကအီၣ်လီၤနၤ. But if you ignore Jesus, it seems like nothing happens. ဘၣ်ဆၣ်သနာ်က့နီၤ, နမ့ၢ်နီၤ တပာ်ကနၣ်နသးလၢကစၢ်ယ့ၣ်ၡူးခရံာ်ဘၣ်န့ၣ် လီၤဂာ်လၢနီၤ တၢ်တမၤသးနီတမံၤဘၣ်. Nobody comes to your house and drags you off to jail if you ignore Jesus. ပှၤတဟဲဝဲဒၣ်လၢနဟံၣ်နီတဂၤဘၣ်နီၤ, လၢအဟဲဒီး အဝဲတွံၢ်ထီၣ်ကွံာ်နၤဘျီန့ၣ် လဲၤဆှၢနၤလၢအဝဲတခါန့ၣ်ဃိာ်ပူၤနီၤ, မ့ၢ်လၢနညိကွံာ်ကစၢ်ယ့ၣ်ၡူးခရံာ် နသမၢကစၢ်ယ့ၣ်ၡူးခရံာ်အဃိန့ၣ် ပှၤတမၤဒ်န့ၣ်နီတဂၤဘၣ်. But that does not mean that it's safe to ignore Jesus. ဘၣ်ဆၣ်သနာ်က့န့ၣ်နီၤ, အဝဲတခါန့ၣ်နီၤ, အခီပညီတမ့ၢ်ဝဲဒၣ်လၢနီၤ, ခီပညီအပူၤတပူၤဖျဲးဝဲဒၣ်လၢ အဝဲတခါန့ၣ် နမ့ၢ်တပာ်ကနၣ်သးလၢကစၢ်ယ့ၣ်ၡူးခရံာ်ဘၣ်န့ၣ်နီၤ, အဝဲတခါန့ၣ်န့ၣ် တပူၤဖျဲးဝဲဒၣ်လၢနဂီၢ်ဘၣ်. There are consequences for ignoring Jesus. အိၣ်ဝဲဒၣ်ဒီးတၢ်ပိာ်ထွဲထီၣ်အခံနီၤ, လၢနမ့ၢ်တပာ်ကနၣ်ဃုာ်နသးလၢကစၢ်ယ့ၣ်ၡူးခရံာ်ဘၣ်န့ၣ်. You might not feel like you are experiencing these consequences right now. နကတူၢ်ဘၣ်ဝဲဒၣ်လၢနီၤ, အဝဲတခါန့ၣ် နတပလၢၢ်ဘၣ်ဝဲဒၣ်နီၤ, တၢ်လၢအပိာ်ထွဲထီၣ်အခံသ့ၣ်တဖၣ်လၢခဲခဲအံၤန့ၣ်ဘၣ်. Do not deceive yourself. ဘၣ်ဆၣ်သနာ်က့န့ၣ် တဘၣ်လီလီၤနသးတဂ့ၤ. If you ignore Jesus, you will face the worst consequences you could possibly face. နမ့ၢ်တပာ်ကနၣ်ဃုာ်နသးလၢကစၢ်ယ့ၣ်ၡူးခရံာ်နီၤ, နမ့ၢ်တကယုၢ်ပျိဝဲဒၣ်ကစၢ်ယ့ၣ်ၡူးခရံာ်ဘၣ်န့ၣ်နီၤ, နကတူၢ်ဘၣ်ဝဲ နကကွၢ်ဆၢၣ်မဲာ်ဘၣ်ဝဲဒၣ်နီၤ, တၢ်လၢအပိာ်ထွဲထီၣ်အခံသ့ၣ်တဖၣ်နီၤ, လၢအဝဲတခါန့ၣ်န့ၣ်နီၤ, လၢနက အဝဲတခါန့ၣ် တၢ်လၢအဒိၣ်အမုၢ်လၢနကပိာ်ထွဲထီၣ် အကပိာ်ထွဲထီၣ်အခံသ့ၣ်တဖၣ်. And if you're an enemy of the, the time will come when you are treated like an enemy of the king. နမ့ၢ်မ့ၢ်ဝဲဒၣ်အဝဲတခါန့ၣ် စီၤပၤဒုၣ်ဒါတဂၤန့ၣ် ဆၢကတီၢ်ကဟဲဝဲဒၣ်လၢနီၤ, ကဘၣ်တၢ်မၤက့ၤနၤလၢနီၤ, အဝဲတခါန့ၣ် နမ့ၢ်ဝဲဒၣ်စီၤပၤတဂၤန့ၣ်အဒုၣ်အဒါအသိး. King will judge you and he will punish you. စီၤပၤန့ၣ် အဝဲဒၣ်ကစံၣ်ညီၣ်နၤ, အဝဲတခါန့ၣ် ခီပညီန့ၣ် အဝဲကစံၣ်ညီၣ်နၤမး. That does mean you will be cast into hell. အခီပညီဝဲဒၣ်လၢနီၤ, ဘၣ်တၢ်ကွံာ်နၤလၢအပူၤ. Hell is the place of never-ending torment and punishment. ကဲဝဲဒၣ်လၢလရာ်အံၤနီၤ မ့ၢ်ဝဲဒၣ်တၢ်လီၢ် လၢအဝဲဒၣ်မၤအၢမၤနးဒီးတၢ်စံၣ်ညီၣ်န့ၣ်နီၤ အတကတၢၢ်နီတဘျီဘၣ်. Please, please do not think that this could not happen to you. အဝဲဝံသးစူၤနီၤ, ဝံသးစူၤ, တဘၣ်ဆိကမိၣ်လၢတၢ်ဝဲန့ၣ်နီၤ ကဲထီၣ်အသးဒီးယၤတသ့နီတဘျီဘၣ်န့ၣ် တဘၣ်ဆိကမိၣ်တဂ့ၤ. Sadly, there are many people who call themselves Christians but ignore Jesus. တၢ်လၢလီၤသးအုးဒိၣ်မးနီၤ, ပှၤအိၣ်ဝဲဒၣ်အါဂၤနီၤ, နာ်ဝဲဒၣ်သ့ၣ်တဖၣ်ကိးလီၤအသးလၢပှၤခရံာ်ဖိ ဘၣ်ဆၣ်သနာ်က့အဝဲသ့ၣ်တဖၣ်တပာ်ကနၣ်ကွံာ်အသးလၢယ့ၣ်ၡူးဘၣ်. They want to be part of the community of Christians. အဝဲသ့ၣ်တဖၣ်အဲၣ်ဒိးပာ်ဃုာ်ပာ်ဂီၢ်ဝဲဒၣ်လၢနီၤ ပှၤခရံာ်ဖိအတဝၢပူၤ. But Jesus is not their king. ဘၣ်ဆၣ်သနာ်က့န့ၣ် ယ့ၣ်ၡူးန့ၣ်တမ့ၢ်ဝဲဒၣ်စီၤပၤဘၣ်. And that's a problem which shows up in many ways in which people live their lives. တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်ကီတၢ်ခဲလၢအဒုးနဲၣ်ဖျါထီၣ်ဝဲဒၣ်လၢနီၤ အဝဲတခါန့ၣ်ကျဲအါဘိနီၤ လၢတၢ်အိၣ်မူလၢပှၤသ့ၣ်တဖၣ်န့ၣ်အိၣ်မူဝဲဒၣ်န့ၣ်လီၤ. If Jesus is not truly your king, it often shows up on Sunday morning. လၢကစၢ်ယ့ၣ်ၡူးခရံာ်န့ၣ် မ့တမ့ၢ်ဝဲဒၣ်နစီၤပၤန့ၣ်နီၤ ညီနုၢ်ဝဲဒၣ်နီၤ တၢ်န့ၣ်အိၣ်ဖျါထီၣ်ဝဲဒၣ်လၢမုၢ်အိၣ်ဘှံးနံၤမုၢ်ဂီၤခီန့ၣ်. It's time for the church service to begin, but you're not there. တၢ်ဆၢကတီၢ်လၢနီၤ အဝဲတၢ်ဘူၣ်တၢ်ဘါဆၢကတီၢ်လၢတၢ်အိၣ်ဖှိၣ်အပူၤ ကစးထီၣ်အသးနီၤ ဘၣ်ဆၣ်သနာ်က့န့ၣ် နတလဲၤဝဲဒၣ်လၢတၢ်အိၣ်ဖှိၣ်အပူၤဘၣ်. You are able to be there. ကဲဝဲဒၣ်လၢအဝဲ နလဲၤဝဲဒၣ်ဖဲန့ၣ်သ့မး ခီပညီ နတဆူးတဆါဘၣ် နမၤကဲလီၤမး လဲၤသ့. But you are away. ဘၣ်ဆၣ်သနာ်က့န့ၣ် နအိၣ်ယံၤဝဲဒၣ်ဒီးတၢ်လီၢ်ဝဲန့ၣ်. Because you're ignoring him. မ့ၢ်လၢအဝဲနတပာ်ကနၣ်ဃုာ်နသးလၢအီၤဘၣ်. For others, လၢပှၤဂၤတနီၤနီၤန့ၣ်, they go to church on Sunday. အလဲၤဘါယွၤလၢမုၢ်အိၣ်ဘှံးနံၤ. That's all they do. ဘၣ်ဆၣ်သနာ်က့န့ၣ် တၢ်န့ၣ်မ့ၢ်တၢ်လၢအမၤဝဲဒၣ်န့ၣ် ထဲတမံၤဧိၤန့ၣ်လီၤ. So for them, Jesus is king on Sunday morning from about 9 a.m. till noon. လၢအဝဲသ့ၣ်တဖၣ်အဂီၢ်န့ၣ်နီၤ ယ့ၣ်ၡူးဒၣ်မ့ၢ်ဝဲဒၣ်နီၤ စီၤပၤလၢနီၤ မုၢ်အိၣ်ဘှံးဂီၤခီနီၤ စးထီၣ်လၢ 9 နၣ်ရံၣ်ဒီးတုၤလၢမုၢ်ထူၣ်ခါမး. Once it's noon, ဘျီန့ၣ်လၢမုၢ်ထူၣ်ဝံၤဘျီန့ၣ်နီၤ, they ignore Jesus until next Sunday. အဝဲသ့ၣ်တဖၣ်နီၤ တပာ်ကနၣ်ဃုာ်အသးလၢကစၢ်ယ့ၣ်ၡူးခရံာ်ဘၣ် တုၤလၢအဝဲမုၢ်အိၣ်ဘှံးနံၤအသီတနွံကဒီး. Pray to God during the week. အဝဲသ့ၣ်တဖၣ်တပာ်ကနၣ်ဝဲဒၣ် ကစၢ်ယွၤအအိၣ်ဘၣ်လၢနွံအတီၢ်ပူၤန့ၣ်. They do not even think about Jesus throughout the week. အဝဲသ့ၣ်တဖၣ်နီၤ တဆိကမိၣ်ဒၣ်လဲာ် ကစၢ်ယ့ၣ်ၡူးခရံာ်အဂ့ၢ်လၢ ဒီတနွံအတီၢ်ပူၤန့ၣ်ဘၣ်. So what about you? မ့မ့ၢ်အဝဲတခါန့ၣ် တၢ်တခီမး. Are you willing to have Jesus Christ as your king? အဝဲနသူၣ်အိၣ်သးအိၣ်လၢ နသူၣ်အိၣ်သးအိၣ်ဝဲဒၣ်လၢနီၤ ကစၢ်ယ့ၣ်ၡူးခရံာ်ကမ့ၢ်ဝဲဒၣ်နစီၤပၤန့ၣ်ဧါ. Is Jesus Christ your Lord? နသူၣ်အိၣ်သးအိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်နကစၢ်န့ၣ်ဧါ. Be the Lord of your entire life. အဝဲဒၣ်မ့ၢ်ဝဲဒၣ်နီၤ နကစၢ်လၢနတၢ်အိၣ်မူပူၤ ဒီတစိၤနတၢ်အိၣ်မူခဲလၢာ်ခဲဆ့အဖီခိၣ်န့ၣ်ဧါ. Or do you push Jesus aside and make other things the Lord of your life? မ့မ့ၢ်တခီန့ၣ်နီၤ အဝဲတခါန့ၣ် နဖဲးကွံာ်ဝဲဒၣ်နီၤ ကစၢ်ယ့ၣ်ၡူးခရံာ်လၢတၢ်ကပၤဘျီန့ၣ် နဒုးကဲထီၣ်ဝဲဒၣ် တၢ်ဂုၤဂၤသ့ၣ်တဖၣ်လၢ အမ့ၢ်ဝဲဒၣ်နကစၢ်လၢနတၢ်အိၣ်မူပူၤန့ၣ်ဧါ. And so my final thought is this. ယတၢ်ဆိကမိၣ်လၢခံကတၢၢ်န့ၣ်မ့ၢ်ဝဲဒၣ်ဒ်အံၤ. I would like you to encourage you to make room for Jesus. ယအဲၣ်ဒိးဟ့ၣ်ဂံၢ်ဘါနၤလၢနီၤ, ယအဲၣ်ဒိးဟ့ၣ်ဂံၢ်ဘါနၤလၢနီၤ, နကပျဲ နကအိၣ်ဝဲဒၣ်ဒီးတၢ်လီၢ်လၢကစၢ်ယ့ၣ်ၡူးခရံာ်အဂီၢ်မး. Make room in your hearts. နကအိၣ်ဝဲဒၣ်ဒီးတၢ်လီၢ်လၢနသးပူၤလၢကစၢ်ယ့ၣ်ၡူးခရံာ်အဂီၢ်. Make room for Jesus in your time. နကအိၣ်ဝဲဒၣ်ဒီးအဝဲတၢ်လီၢ်နီၤ, လၢအဝဲကစၢ်ယ့ၣ်ၡူးခရံာ်အဂီၢ်လၢနတၢ်ဆၢကတီၢ်အပူၤ. Make room for Jesus in your thoughts. နကပျဲဝဲဒၣ် နကအိၣ်ဝဲဒၣ်ဒီးတၢ်လီၢ်နီၤ, လၢကစၢ်ယ့ၣ်ၡူးခရံာ်အဂီၢ် လၢနတၢ်ဆိကမိၣ်သ့ၣ်တဖၣ်အပူၤန့ၣ်တက့ၢ်. I would even like to encourage you to make room for Jesus in the way that you spend your money. ယအဲၣ်ဒိးဟ့ၣ်ဂံၢ်ဘါနၤဒၣ်လဲာ်လၢနကဘၣ်ဆိကမိၣ်ဝဲဒၣ်နီၤ, အဝဲလၢနကဒုးအိၣ်ထီၣ်ဝဲဒၣ်နီၤ တၢ်လီၢ်လၢကစၢ်ယ့ၣ်ၡူးခရံာ်အဂီၢ်နီၤ, လၢကျဲလၢနီၤ နသူဝဲဒၣ်နကျိၣ်နစ့န့ၣ်တက့ၢ်. Make room because Jesus is King. နကဟ့ၣ်ဝဲဒၣ်တၢ်လီၢ်နီၤ, လၢနပူၤ မ့ၢ်လၢယ့ၣ်ၡူးန့ၣ်မ့ၢ်ဝဲဒၣ်စီၤပၤန့ၣ်လီၤ. He is the Christ. အဝဲဒၣ်မ့ၢ်ဝဲဒၣ်ခရံာ် လီၤ. He is the Son of God. အဝဲဒၣ်မ့ၢ်ဝဲဒၣ်ယွၤအဖိခွါ. He is the Savior of all your sins if you believe in him. အဝဲဒၣ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်လၢနတၢ်ဒဲးဘးသ့ၣ်တဖၣ်ခဲလၢာ်အဂီၢ် နမ့ၢ်နာ်အီၤန့ၣ်လီၤ. Make room for him in your heart. မ်နကအိၣ်ဝဲဒၣ်ဒီးတၢ်လီၢ်လၢအဂီၢ်လၢနသးအပူၤန့ၣ်တက့ၢ်. May God bless you as you worship your King. မ်ကစၢ်ယွၤဆိၣ်ဂ့ၤနၤဒ်နဒိးထီၣ်ဘါထီၣ်ဝဲဒၣ်နစီၤပၤန့ၣ်တက့ၢ်.